နၢ်ဂၢၢ်ကျၢၤဒိၣ်မး ဘၣ်မနုၤလဲၣ်န့ၣ် ဘၣ်တၢ်မၤ တၢ်လ့ပစီဘၣ်အီၤခီပညီန့ၣ် ပမၤအီၤလၢတၢ်ဝံတၢ်နါ သုဝဲသုကသ့ၣ်ညါအန့ၣ်မး တၢ်ဟူးတၢ်ယီသ့ၣ်တဖၣ်မ့ၢ်ဧါနီၤ ပှၤလဲၤမၤတၢ်ဝံတၢ်နါ ပှၤကဆၢထၢၣ်မတၤလဲၣ် တၢ်ဒ်န့ၣ်မး တၢ် ဒီးပှၤဟူးပှၤယီဒၣ်နီၤ တၢ်သ့ၣ်တဖၣ်န့ၣ်မး အဝဲသ့ၣ်လဲၤခီဖျိအဝဲ ဒီဒူၣ်သနာ်က့န့ၣ် တၢ်လၢဟံးဃာ်ဝဲဂၢၢ်ကျၢၤန့ၣ်မ့ၢ်ဒၣ်ကစၢ်ယွၤ တၢ်နာ်ကစၢ်ယွၤဒီးလံာ်စီဆှံလီၤ. အဃိန့ၣ် အဝဲန့ၣ်ယဒိၣ်ထီၣ်ဘၣ်ဒ်န့ၣ် သနာ်က့ဒီး ယဒိၣ်ထီၣ်ယသးစၢ်ဒီး ယဟဲလၢအမဲရကၤကီၢ်န့ၣ် ဖဲယသးအိၣ် 18 နံၣ်, ဒီးယဟဲအိၣ်နံၣ် 10 ဘျဲၣ်လံနီၤ, ခဲခဲယသးကအိၣ် 30 ဘျဲၣ်ဖိ, စးထီၣ်လၢ ယသ့ၣ်ညါလီၤယသးဒီးတုၤလၢယသးအိၣ် 20 ဘျဲၣ်န့ၣ် ယသ့ၣ်ညါကစၢ်ယွၤ ယလဲၤဘါယွၤ, ယလဲၤမၤလိလံာ် Sunday school, ယလဲၤသူၣ်ဝံၣ်သးဆၢတၢ်တဘျီတခီၣ် ယလဲၤမုာ်မး, ယဘါထုကဖၣ်စ့ၢ်ကီးတၢ်လီၤ. ဒီးကစၢ်ယွၤဆိၣ်ဂ့ၤယၤလီၤ, ကစၢ်ယွၤစံးဆၢတၢ်ထုကဖၣ်လီၤ. နာ်က့ဒီး ပတဲဒ်လဲၣ် တုၤလၢမတၤယဖိသၣ်ခွါထီၣ်ဝံၤဘီဒု ပသးစၢ်န့ၣ် တၢ်ဖးယွၤကလုၢ်ကထါန့ၣ် တအိၣ်လၢယသးပူၤဘၣ်. တၢ်ကတိၤဒီးကစၢ်ယွၤခီဖျိတၢ်ထုကဖၣ်န့ၣ်က့န့ၣ် တအိၣ်လၢယသးပူၤအါစ့ၢ်ကီးဘၣ်. မ့တမ့ၢ်လၢ ယမ့ၢ်လီၤကီတၢ်မးဒီးယဃ့မး, ပဝဲပလီၤဂာ်ဒ်သိးကစၢ်ယွၤလီၤဂာ်လၢ Santa Claus မး ဃ့တၢ်မးမး, မ့ၢ်အဝဲ ယမ့ၢ်လီၤကီတၢ်တခါခါ မ့ၢ်ဘၣ်ကွၢ်ဆၢၣ်မဲာ်တၢ်တခါခါမး အပူၤကွံာ်န့ၣ် ယဃ့တၢ်, ယတဲတၢ်, ယကတိၤဒီးကစၢ်ယွၤနီၤ. နာ်က့မ့မ့ၢ်လၢယကစံးတၢ်ပတြၢၤကစၢ်ယွၤ ယကတိၤဒီးအီၤတနံၤတဘျီခံဘျီသၢဘျီန့ၣ် တၢ်ဝဲန့ၣ် သးဝဲန့ၣ်တအိၣ်လၢယပူၤဘၣ်. ဒီးသးလၢကလဲၤလၢသရိာ်ဒီးကစံးထီၣ်ပတြၢၤကစၢ်ယွၤ ကဘူၣ်ထီၣ်ဘါထီၣ်ကစၢ်ယွၤ ကလဲၤမၤသကိးတၢ်န့ၣ်က့န့ၣ် သးဝဲန့ၣ် ပှၤဘၣ်မၢယၤမး. ဒီးဖဲန့ၣ်အခါန့ၣ် ယက့ၤကွၢ်လီၤဒၣ်က့ၤ ယတၢ်အိၣ်မူန့ၣ် ယလီၤဂာ်ဒ်သိးဒီး ပှၤတဂၤလၢပတဲဒ်လဲၣ် အသ့ၣ်ညါကစၢ်ယွၤ ဒၣ်ခီ, နာ်က့ဒီးတစူၢ်က့ၤနာ်က့ၤယွၤပကစၢ်ယ့ၣ်ၡူးခရံာ်ဒ်သိး တၢ်အုၣ်က့ၤခီၣ်က့ၤကစၢ်တဂၤအသိးဒံးဘၣ်. ဒီး 24 နံၣ် ယသးပှဲၤဒီး 24 နံၣ်မးဒီး တဲလၢဖုၣ်မး, ယတူၢ်လိာ်က့ၤကစၢ်ယ့ၣ်ၡူးခရံာ် ဒ်သိးတၢ်အုၣ်က့ၤခီၣ်က့ၤကစၢ်တဂၤအသိး, ဘီဒုန့ၣ် ယလဲၤယမၤလိ college ယထီၣ်ဝဲ စးယံလၢကလီၤဝါကျါ, မ့ၢ်ဘီဒု အဝဲန့ၣ်မးဒီး ကစၢ်ယွၤကိးယၤဒီးယမၤဂ့ၤကစၢ်ယွၤတၢ်ဖံးတၢ်မၤ. အဃိန့ၣ် ယမ့ၢ်ဘၣ်တဲဒၣ်က့ၤလၢ ယတတဲလၢပဝဲဘၣ်မး လၢယတၢ်အိၣ်မူန့ၣ် တချုးလၢယတူၢ်လိာ်ကစၢ်ယ့ၣ်ၡူးခရံာ်နီၢ်ကီၢ်ဒီး ယစူၢ်က့ၤနာ်က့ၤအီၤဒံးဘၣ်န့ၣ်, ယလီၤဂာ်ဒ်သိးဒီးပှၤတဂၤလၢ လဲၤနာ်က့ၤလၢသရိာ် ဆိကမိၣ်လီၤသးလၢပကဲပှၤခရံာ်ဖိနာ်က့ဒီး ဘၣ်သ့ၣ်ယတၢ်နာ်န့ၣ်ကသံယၤဒ်သ့ၣ်ညါလီၤမး. မ့မ့ၢ်ဒီးတုၤလၢယစူၢ်က့ၤနာ်က့ၤယွၤပကစၢ်ယ့ၣ်ၡူးခရံာ်နီၢ်နီၢ်, ဒ်သိးသးစီဆှံစိကမီၤမၤလၢပပူၤ ဟ့ၣ်ဂံၢ်ဘါယၤ, ဒီးဟ့ၣ်ယၤသးလၢယအဲၣ်ဒိးဖးကလုၢ်ကထါအါထီၣ်, ဟ့ၣ်ယၤသးလၢယအဲၣ်ဒိးကတိၤတၢ်ဒီးအီၤအါထီၣ်, ဟ့ၣ်ယၤသးလၢယအဲၣ်ဒိးဘူၣ်ထီၣ်ဘါထီၣ်အီၤအါထီၣ်မး, ဟ့ၣ်ယၤသးလၢယအဲၣ်ဒိးမၤတၢ်မၤအါထီၣ်မး, အဝဲန့ၣ်အတၢ်လီၤဆီဖိတခါလၢယအဲၣ်ဒိးတဲမး. အဃိန့ၣ် တနံၤညါအံၤတၢ်ခိၣ်တီလၢယပာ်လီၤန့ၣ်မ့ၢ်ဒၣ် တၢ်နာ်လၢအသံ ဒီးတၢ်နာ်လၢအမူ. အဃိန့ၣ် ပကအိးထီၣ်သကိးလံာ်စီဆှံနီၤ, ပကဖးအီၤ, ပကစးထီၣ်ဖဲ ပကလဲၤလၢလံာ်ယၤကိာ်န့ၣ်နီၤ, ပကလဲၤလၢလံာ်ယၤကိာ်, လံာ်ယၤကိာ်နီၤ အဆၢဒိၣ် 2, ပကလဲၤလၢလံာ်ယၤကိာ်အဆၢဒိၣ် 2 နီၤ. လံာ်ယၤကိာ်အဆၢဒိၣ် 2 နီၤ, ပကလဲၤဖဲအဆၢဖိ 14 န့ၣ်, လံာ်ယၤကိာ်အဆၢဒိၣ် 2 အဆၢဖိ 14. ပှၤတဂၤဝံသးစူၤဖးန့ၢ်ယၤ အဆၢဖိ 14 တုၤလၢ 16 မး ဝံသးစူၤနီၤ. ပှၤတဂၤဝံသးစူၤဖးန့ၢ်ယၤ လံာ်ယၤကိာ်အဆၢဒိၣ် 2, sorry, အဆၢဒိၣ် 2 အဆၢဖိ 14 တုၤလၢ 16 နီၤ ဝံသးစူၤ. တဂၤဂၤန့ၣ်နီၤ. ဖံကုၢ် နဖးလီၤဖံကုၢ်. လံာ်ယၤကိာ် မၤသီလီၤကလုၢ်. ယၤကိာ်အဆၢဒိၣ် 2 ဆၢဖိ 14 အသရၣ်, 14 တုၤလၢ 16 နီၤ, မ့ၢ်ဝံသးစူၤ. ယဒီပုၢ်ဝဲၢ်သ့ၣ်ဧၢ, ပှၤတဂၤမ့ၢ်စံးလၢသးအိၣ်ဒီးတၢ်နာ်, တၢ်နာ်န့ၣ်အုၣ်က့ၤခီၣ်က့ၤအီၤဘၣ်ကသ့ဧါ. ဒီးဒီပုၢ်ဝဲၢ်မုၣ်မ့ၢ်ဂ့ၤ, ဒီပုၢ်ဝဲၢ်ခွါမ့ၢ်ဂ့ၤ, မ့ၢ်အိၣ်ဘ့ၣ်ဆ့, ဒီးအတၢ်အီၣ်တနံၤအဂီၢ်တနံၤအဂီၢ် မ့ၢ်တအိၣ်ဘၣ်ဒီး, ပှၤလၢသုကျါတဂၤမ့ၢ်စံးဘၣ်အီၤ, က့ၤက့ၤမုာ်မုာ်တက့ၢ်. အိၣ်လၢ ပှၤကြုးဧါ, ပှၤကြုး, ဒီးအီၣ်ဘျဲးအီၣ်တက့ၢ်. န့ၣ်ဘၣ်ဆၣ်ဒီး သုမ့ၢ်တဟ့ၣ်ဘၣ်တၢ်လၢအကြၢးဒီး အနီၢ်ခိဘၣ်ဒီးအီၤ မ့ၢ်အဘျုးမနုၤတမံၤလဲၣ်. တဖဲန့ၣ်သရၣ်, မ့ၢ်တၢ်ဘျုးနီၤ, တၢ်ဘျုးဖးဒိၣ်. ကဲ ဖဲဖဲအံၤန့ၣ်နီၤ, စီၤယၤကိာ်နီၤ, ပှၤကွဲးလံာ်မ့ၢ်ဝဲဒၣ်စီၤယၤကိာ်, အဝဲကွဲးလံာ်န့ၣ် ပကဘၣ်သ့ၣ်ညါစ့ၢ်ကီးနီၤ, အဝဲကွဲးလံာ်ဝဲအံၤန့ၣ်မ့ၢ်ဝဲဒၣ် အကွဲးလံာ်ဝဲဒၣ်ဆူပှၤယူဒၤဖိသ့ၣ်တဖၣ်အအိၣ်, ပှၤယူဒၤဖိသ့ၣ်တဖၣ်လၢအဝဲသ့ၣ်စူၢ်က့ၤနာ်က့ၤယွၤပကစၢ်ယ့ၣ်ၡူးခရံာ်, သနာ်က့ဒီး ပဘၣ်သ့ၣ်ညါစ့ၢ်ကီးပှၤယူဒၤဖိအတၢ်ဟဲလီၤစၢၤလီၤသွဲၣ်တဆံးတက့ၢ်. တၢ်လၢပှၤယူဒၤဖိန့ၣ် အဝဲသ့ၣ်သ့ၣ်တဖၣ်အခီၣ်ထံးခီၣ်ဘိန့ၣ် အဝဲသ့ၣ် ဒ်အမ့ၢ်ပှၤလၢအတူၢ်လိာ်ယွၤအသိး, အဝဲသ့ၣ်ကယဲၢ်မ့ၢ်ကစၢ်ယွၤဟ့ၣ်လီၤဝဲဒၣ်စီၤမိၤၡ့အတၢ်သိၣ်တၢ်သီသ့ၣ်တဖၣ်ဒီး လၢခံန့ၣ်အါထီၣ် အဘီ 10 ဝံၤအါထီၣ်ဒီဒူၣ်မ့ၢ်ဧါနီၤ, အါထီၣ်တဆီတဆီတဆီန့ၣ် ပမ့ၢ်က့ၤကွၢ်က့ၤခဲခဲအံၤန့ၣ် ဘၣ်သ့ၣ် excuse me, တၢ်သိၣ်တၢ်သီသ့ၣ်တဖၣ်န့ၣ် ကအိၣ်အဘီလၢအခါ 600 700 မး ခဲခဲအံၤန့ၣ်မး. သနာ်က့ဒီးတၢ်လၢယအဲၣ်ဒိးတဲဝဲဖဲအံၤန့ၣ် ပှၤယူဒၤဖိတဒူၣ်ညါအံၤန့ၣ် အဝဲသ့ၣ်တူၢ်လိာ်ကစၢ်ယ့ၣ်ၡူးခရံာ်ဝဲလီၢ်ခံန့ၣ် ခီပညီန့ၣ် အဝဲသ့ၣ်တလိၣ်လၢအဝဲသ့ၣ်တလဲၤ ခီပညီန့ၣ် တလူၤပိာ်မၤထွဲလီၤလၢတၢ်သိၣ်တၢ်သီလၢၤဘၣ်. အဝဲသ့ၣ်တူၢ်လိာ်က့ၤကစၢ်ယ့ၣ်ၡူးခရံာ် ဒ်အမ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤကစၢ်တဂၤအသိး သနာ်က့ဒီး ပှၤယူဒၤဖိဖဲန့ၣ်အိၣ်ဝဲဒၣ်ခံကလုာ်နီၤ, အဝဲတဒူၣ်အီၤဒုန့ၣ် အဝဲတဒူၣ်န့ၣ် အဝဲသ့ၣ်အကဲဝဲသးဒ်အံၤနီၤ, အဝဲသ့ၣ်န့ၣ် လူၤပိာ်မၤ အဝဲသ့ၣ်တူၢ်လိာ်ကစၢ်ယ့ၣ်ၡူးခရံာ်လံ, နာ်က့လူၤပိာ်မၤထွဲတၢ်သိၣ်တၢ်သီခဲလၢာ်ခဲဆ့ဒီး အဝဲသ့ၣ် ခီပညီန့ၣ် ဟးကတိၤ ကလီၤဝါကိးလၢ condemn ဟးစံၣ်ညီၣ်ဒၣ်က့ၤ ပှၤလၢအတလူၤပိာ်မၤထွဲတၢ်သိၣ်တၢ်သီအခံဘၣ်. သုတူၢ်လိာ်ကစၢ်ယ့ၣ်ၡူးခရံာ်နာ်က့န့ၣ် ခီပညီန့ၣ် သုမ့ၢ်တမၤနီတမံၤဘၣ်, သုမ့ၢ်တပိာ်မၤထွဲ ခီပညီသုတတုၤဆူတၢ်အုၣ်က့ၤခီၣ်က့ၤဘၣ်နီၤ. အဝဲန့ၣ်မ့ၢ်ဝဲဒၣ်အိၣ်တဒူၣ်ယါန့ၣ်, အဝဲသ့ၣ်အိၣ်တဒူၣ်န့ၣ် ခီပညီန့ၣ် နကဘၣ်ပိာ်ထွဲခဲလၢာ်ခဲဆ့ လၢနကဘၣ်သ့စုအ style မး နကဘၣ်အိၣ်ဒံးထံ နကဘၣ်ပာ်လီၤ ခီပညီန့ၣ် ယဆိကမိၣ် နယဲပမ့ၢ်ဘၣ်အိၣ်ဖဲပှၤယူဒၤကၠိဒုဘၣ်သ့ၣ် ပပိာ်ထွဲကစၢ်ယွၤတၢ်သိၣ်တၢ်သီတညီဘၣ်နီၤ, ပဘၣ်စံးဘျုးကစၢ်ယွၤဖးဒိၣ်လၢ ဖိခွါကစၢ်ယ့ၣ်ၡူးခရံာ်ဟဲလီၤ. အဝဲအဃိန့ၣ် ပှၤအိၣ်တဒူၣ် ပှၤယူဒၤဖိအိၣ်ဝဲတဒူၣ်ဟီဒုန့ၣ် ခီပညီန့ၣ် so extreme လီၤ. Extreme ခီပညီန့ၣ် အဝဲသ့ၣ်န့ၣ် တၢ်မၤမၤတၢ်လီၤ, နမ့ၢ်တမၤနီတစဲးဘၣ်ဒီး တၢ်အုၣ်က့ၤခီၣ်က့ၤဒုတန့ၢ်ဘၣ်. လၢအဝဲတဒူၣ်ကဒီးဟီဒုန့ၣ် ကဒ်အံၤကဒီး, အဝဲတဒူၣ်ဟီဒုန့ၣ် တုၤလၢအဝဲသ့ၣ်တူၢ်လိာ်ကစၢ်ယ့ၣ်ၡူးခရံာ်အခံဝံၤဘီဒုန့ၣ် အဝဲသ့ၣ်ကၢၣ်ဒီးနၤ အဝဲသ့ၣ်တဲလီၤလၢ okay ပနာ်ဝံၤလံဒီးဝံၤလံမး, ပနာ်ဝံၤလံ တလိၣ်မၤနီတမံၤလၢၤဘၣ်, တလိၣ်ပမၤတၢ်မၤ တလိၣ်ပဖး တလိၣ်ပဘူၣ်ဘါ, အဝဲသ့ၣ်ကဲဒီး ပှၤအိၣ်ဝဲဒၣ်ခံဒူၣ်မး, လၢတဒူၣ်ဟီဒုန့ၣ် အတလၢလၢတဒူၣ်ဟီဒုန့ၣ် နီတမံၤလၢၤဘၣ် ကၢၣ်တလၢ. အဃိန့ၣ် စီၤယၤကိာ် ကွဲးလံာ်အံၤန့ၣ် ကတိၤထီၣ်ဒီးပှၤအံၣ်စရ့လးဖိသ့ၣ်တဖၣ်အံၤနီၤ, ပှၤယူဒၤဖိသ့ၣ်တဖၣ်အံၤ ဒ်သိးဒီး ကဒုးသ့ၣ်နီၣ်ထီၣ်က့ၤဝဲဒၣ် ဒီးအဝဲစးထီၣ်ဝဲတၢ်ကတိၤအခီၣ်ထံး တၢတပီန့ၣ်တဲဝဲဒ်လဲၣ်, ယဒီပုၢ်ဝဲၢ်သ့ၣ်ဧၢ, ပှၤတဂၤမ့ၢ်စံးလၢသးအိၣ်ဒီးတၢ်နာ်, ဒီးမ့ၢ်တအိၣ်ဘၣ်ဒီးတၢ်မၤဘၣ်ဒီး မ့ၢ်အဘျုးမနုၤလဲၣ်, တၢ်နာ်န့ၣ် အုၣ်က့ၤခီၣ်က့ၤအီၤဘၣ်ကသ့ဧါ. ပကပတုာ်ဖဲန့ၣ်တစိၢ်ဖိနီၤ, ပကပတုာ်ဖဲန့ၣ်တစိၢ်ဖိဘီဒုန့ၣ် ယအဲၣ်ဒိးသံကွၢ်ဝဲဒၣ် လၢပဝဲပကျါနီၤ ပသ့ၣ်ညါ တၢ်လၢတၢ်အုၣ်က့ၤခီၣ်က့ၤန့ၣ် တမ့ၢ်လၢတၢ်မၤဘၣ်. ယသ့ၣ်ညါလၢပသ့ၣ်ညါကိးဂၤဒဲး, အမ့ၢ်လၢသုမ့ၢ်ယမိၢ်ယပၢ်, သုတနီၤကမ့ၢ်ယဖံဖု, သုတနီၤကမ့ၢ်ဒီပုၢ်ဝဲၢ်, သုတနီၤကမ့ၢ်ယသရၣ်သမါမ့ၢ်နီၤ, ယသ့ၣ်ညါလၢသုသ့ၣ်ညါလံ. ပသ့ၣ်ညါလၢဒ်သိးဖဲလဲၣ် အ့းဖ့းစူး ပမ့ၢ်ကွၢ်ဖဲ အ့းဖ့းစူးအဆၢဒိၣ် 2 အဆၢဖိ 8 ဒီး 9 န့ၣ် ယနာ်လၢပှၤသ့ၣ်ညါပှၤဖးဘၣ်ကိးဂၤဒဲးလီၤနီၤ. ပန့ၢ်ဘၣ်တၢ်အုၣ်က့ၤခီၣ်က့ၤခီဖျိလၢမတၤလဲၣ် ကလီၤဝါတဲဝဲဒၣ်လၢ grace through faith နီၤ, မ့ၢ်ဒၣ်လၢ တၢ်ဘျုးတၢ်ဖှိၣ်လၢအမ့ၢ်ဝဲဒၣ်ပကစၢ်ယ့ၣ်ၡူးခရံာ်နီၤ, ဖိခွါကစၢ်ယ့ၣ်ၡူးခရံာ်, ဒီးပဝဲလၢအစူၢ်က့ၤနာ်က့ၤတၢ်တဂၤလၢ်လၢ်န့ၣ် ပအိၣ်တၢ်အုၣ်က့ၤခီၣ်က့ၤလီၤ. နာ်က့ဒီးတမ့ၢ်လၢပတၢ်မၤဘၣ်. အဃိန့ၣ် ပဘၣ်ကဖၢလၢပသးတသ့ဘၣ်, ပတဲဂ့ၤလိာ်သးတသ့ဘၣ်, ပပာ်ဒိၣ်လိာ်ပသးတသ့ဘၣ်. ပှၤတဂၤဝံသးစူၤလဲၤကွၢ်န့ၢ်ဖဲ အ့းဖ့းစူးအဆၢဒိၣ် 2 အဆၢဖိ 8 ဒီး 9, မ်ဝံၤဘီဒုန့ၣ် ပကက့ၤထိၣ်သတြီၤဒၣ်က့ၤ စီၤပီလူးအတၢ်ကွဲးဒီးစီၤယၤကိာ်အတၢ်ကွဲးသ့ၣ်တဖၣ်နီၤ. ဘၣ်မနုၤလဲၣ်န့ၣ် အိၣ်ဝဲဒၣ်ဒီးပှၤတနီၤနီၤလၢတဲဝဲ အိၣ်နထံၣ်ဧါ စီၤပီလူးကွဲးတၢ်ဟီတမျိုး, စီၤယၤကိာ်ကွဲးတၢ်ဟီတမျိုး, စီၤယၤကိာ်ကွဲးထီဒါဒၣ်က့ၤစီၤပီလူး, စီၤပီလူးတကွဲး ခီပညီန့ၣ် အဝဲသ့ၣ်တဲဘၣ်ပှၤတၢ်သးခုကစီၣ်အံၤ ဘၣ်မနုၤအဃိတဒ်သိးဘၣ်လဲၣ်နီၤ, ပှၤတနီၤနီၤဆိကမိၣ်ဝဲဒ်န့ၣ်ဒံး. နာ်က့ဒီး ယကဒုးနဲၣ်ဖျါထီၣ်က့ၤတနံၤညါအံၤလၢ အဝဲသ့ၣ်ကွဲးဒၣ်ခီပညီဒ်လဲၣ်နီၤ. Okay, ဝံသးစူၤပှၤတဂၤ အ့းဖ့းစူးအဆၢဒိၣ် 2 အဆၢဖိ 8 ဒီး 9 နီၤ, ဝံသးစူၤဖးန့ၢ်ယၤ. အဂ့ၢ်ဒ်အံၤ, သုတုၤလၢတၢ်အုၣ်က့ၤခီၣ်က့ၤလၢတၢ်ဘျုးတၢ်ဖှိၣ်လၢတၢ်နာ်အဃိလီၤ. ဒီးအဝဲန့ၣ်တမ့ၢ်ဘၣ်လၢသုဃိဘၣ်သုဝဲဘၣ်, မ့ၢ်ယွၤအတၢ်ဟ့ၣ်လီၤ. ဒ်သိးပှၤသုတပာ်အသးကဖၢလၢနီတဂၤတဂ့ၤဒီး, တမ့ၢ်ဘၣ်လၢတၢ်မၤအဃိဘၣ်, အဂ့ၢ်, ကဲ မ့မ့ၢ်ဒ်န့ၣ် စီၤပီလူးဟီဒုးကွဲး တဲဘၣ်ပှၤဒ်အံၤ, သိၣ်လိပှၤဒ်အံၤ, စီၤယၤကိာ်အီၤဒုးန့ၣ် တဲပှၤဒ်အံၤ, ယအဲၣ်ဒိးသံကွၢ်လၢပဝဲပကျါဟီမး, နဲနဆိကမိၣ်ဒ်လဲၣ်, ပဆိကမိၣ်ဒ်လဲၣ်, မ့မ့ၢ်ဒ်န့ၣ် ပဆိကမိၣ်ဒ်လဲၣ်. တဲသကိးနီၤ ကိးဂၤဒဲး, ပှၤလၢအ camera အိးထီၣ်ဝဲတန့ၢ်ဘၣ်သ့ၣ်တဖၣ်န့ၣ် တဲသကိးဟီဝံသးစူၤ. ထံၣ်လိာ်သးမ့ၢ်ဟီဒီး မ့ၢ်တစဲးဖိနာ်က့ဒီး ပနၢ်ပၢၢ်လိာ်သးလီၤ. တၢ်ဘူၣ်တၢ်ဘါလၢတၢ်နာ်အဃိ အဝဲန့ၣ်တမ့ၢ်ဘၣ်လၢသုဃိဘၣ် သုဝဲဘၣ် မ့ၢ်ယအတၢ်ဟ့ၣ်လီၤ. ဒ်သိးပှၤသုတပာ်အသးဖှဲလီၤနီတဂၤဂ့ၤဒီး တမ့ၢ်ဘၣ်လၢတၢ်မၤအဃိဘၣ်. တၢ်ဘျုးတၢ်ဖှိၣ် စံးလၢတၢ်ဘျုးတၢ်ဖှိၣ် ဒီးအဝဲန့ၣ် တမ့ၢ်ဘၣ်လၢသု ကဲ ပဆိကမိၣ်ကဒ်လဲၣ်, အဝဲစီၤပီလူး ဒီးယနာ်လၢ ပဝဲကိးဂၤဒဲး ပအိၣ်ဒီးတၢ်အုၣ်က့ၤခီၣ်က့ၤ ပကလဲၤဘၣ်ဆူမူခိၣ်ခီဖျိလၢ ပတူၢ်လိာ်ဝဲ sexual ဒ်သိးတၢ်အုၣ်က့ၤခီၣ်က့ၤကစၢ်တဂၤအသိးလီၤ. နာ်သက့ဒီးခဲအံၤ ပကွၢ်ကဒီးစီၤယၤကိာ်တဲဝဲဒၣ် တၢ်နာ် ပှၤတဂၤမ့ၢ်စံးလၢသးအိၣ်ဒီးတၢ်နာ်ဒီး မ့ၢ်တအိၣ်ဘၣ်ဒီးတၢ်မၤဘၣ်ဒီး တၢ်နာ်န့ၣ် အုၣ်က့ၤခီၣ်က့ၤအီၤဘၣ်ကသ့ဧါ. အဝဲတဲဝဲဒ်န့ၣ်ဆိယ့ၣ် ကဲထီၣ်နတၢ်ဆိကမိၣ်ဒ်လဲၣ်နီၤ. ဝံသးစူၤ ပကတဲသကိး ဖံဖံယဲက့ၤပာ်ဖျါဒီး camera လံ ဆိကမိၣ်ဖံကတဲဒၣ်သ့ၣ်ညါဘၣ်. ဝံသးစူၤ ပကတဲသကိးနီၤ မ့ၢ် မ့မ့ၢ် ယဲယတၢ်ထံၣ်တဂၤဟီဒီး အဝဲ လၢယဂီၢ်န့ၣ်မ့ၢ် အဘၣ်ခံခါလၢာ်လီၤ. ဘၣ်မနုၤလဲၣ်န့ၣ် ဒ်သိးစီၤယၤကိာ်အတၢ်ပာ်ဖျါအသိးန့ၣ် ပတၢ်နာ်အိၣ်လံ ပမ့ၢ်တပိာ်ထွဲထီၣ်အခံလၢ တၢ်မၤဒ်ကစၢ်ယွၤအတၢ်ဘၣ်အသးဒီး အခီပညီ ပတၢ်နာ်ဆါမးန့ၣ် အခီပညီတအိၣ်ဘၣ်န့ၣ် မ့မ့ၢ် ပ အဝဲ ယဲလၢညါခီ ပှၤသံကွၢ်ယၤ နမ့ၢ်သံ နကတုၤဖဲလဲၣ်, ယမ့ၢ်သံကတုၤလၢမူခိၣ်ဘီမုၢ် နနာ်ယနာ်, ယကွၢ်နမဲာ်သးအီၤန့ၣ် လီၤဂာ်လၢမုၣ်ကီၤလံၢ်န့ၣ် နကတုၤသ့ဧါ. အဝဲလံာ်စီဆှံတဲပှၤလၢ ကစၢ်ယ့ၣ်ၡူးခရံာ်အဘျုးအဖှိၣ်ဒီး အဃိန့ၣ်န့ၣ် အခီပညီန့ၣ် ပမ့ၢ်ကွၢ်လၢ ပမ့ၢ်သ့ၣ်ညါလၢကစၢ်ယ့ၣ်ၡူးခရံာ်အဘျုးအဖှိၣ်တုၤလၢ ပမ့ၢ်အိၣ်ဒီးတၢ်နာ်သပှၢ်တၢၢ်လံန့ၣ် အခီပညီန့ၣ် ကစၢ်ခရံာ်အတၢ်မၢလိာ်ပှၤစ့ၢ်ကီးန့ၣ် ပကမၤပိာ်ထွဲလီၤမး. ယဲယဆိကမိၣ်ကဘၣ်ခံခါလၢာ်လီၤမး. ဘၣ်ဆၣ်န့ၣ် အကါဒိၣ်အီၤန့ၣ်လၢတၢ် ကစၢ်ခရံာ်တၢ်ဘျုးတၢ်ဖှိၣ်န့ၣ်မး. ဖံဖံတဲဒၣ်န့ၣ် အဝဲမ့ၢ်မး အခီပညီန့ၣ် ဖံတဲမ့ၢ်ကဝဲလဲၣ် ပှၤတဂၤမ့ၢ်နာ်လီၤ မ့ၢ်နာ်တၢ်န့ၣ် တၢ်မၤကပိာ်ထွဲအခံလီၤ. ဒီးပှၤတဂၤလၢ တဲလၢနာ်တၢ်န့ၣ်က့ တၢ်မၤမ့ၢ်တအိၣ်ဘၣ်န့ၣ် ဘၣ်သ့ၣ်သ့ၣ်တနာ်တၢ်ဘၣ်သ့လီၤ. အဝဲန့ၣ်မ့ၢ်တၢ် that's a big point မး မ့ၢ်ဝဲဒၣ်တၢ်ဂ့ၢ်ဖးဒိၣ်တခါ လၢတနံၤညါအံၤန့ၣ် အဝဲစီၤယၤကိာ်ကဒုးထံၣ်ပှၤလီၤ. မ့ၢ်တၢ်လၢစီၤယၤကိာ်ကတိၤတၢ်တနံၤညါအံၤဒီး စီၤပီလူးကတိၤတၢ်န့ၣ် အတထီဒါလိာ်သးဘၣ်. မ့မ့ၢ်တခီန့ၣ် အဝဲသ့ၣ်မၤစၢၤလိာ်သး အဝဲသ့ၣ် they compromise လိာ်သး အဝဲသ့ၣ်မၤစၢၤလိာ်သးဒ်သိးဒီး ပကနၢ်ပၢၢ်အါထီၣ်နီၢ်ကီၢ်ဝဲဒၣ် တၢ်စူၢ်က့ၤနာ်က့ၤယွၤပကစၢ်ယ့ၣ်ၡူးခရံာ်နီၢ်ကီၢ် တၢ်နာ်လၢအမူနီၢ်ကီၢ်န့ၣ် မ့ၢ်တၢ်နာ်မနုၤလဲၣ်. ဒီးတၢ်နာ်လၢအသံသ့ၣ်တဖၣ်န့ၣ် လီၤဂာ်ဒ်လဲၣ်ဒီး မုၢ်တနံၤညါအံၤန့ၣ် အဝဲပကထံၣ်သ့ၣ်ညါစ့ၢ်ကီးလၢ တၢ်နာ်လၢအသံန့ၣ် ပတလဲၤတုၤဆူမူခိၣ်ဘၣ်လီၤတံၢ်လီၤ. မ့မ့ၢ်တၢ်နာ်လၢအမူန့ၣ် ပကလဲၤတုၤဆူမူခိၣ်နီၤ. အန့ၣ်ပကထံၣ်ဘၣ်စ့ၢ်ကီးတနံၤညါအံၤနီၤ. အဃိန့ၣ် ဖဲအံၤန့ၣ် စီၤပီလူးတဲဘၣ်ပှၤလၢမနုၤလဲၣ် တၢ်ဘျုးတၢ်ဖှိၣ်လၢမ့ၢ်ဝဲဒၣ်ကစၢ်ယွၤဟ့ၣ်လီၤဝဲဒၣ်ဖိခွါကစၢ်ယ့ၣ်ၡူးခရံာ် လၢအဟဲ အဝံဒီးပတၢ်ဒဲးဘးခဲလၢာ်ခဲဆ့နီၤ လဲၤထီၣ်လၢထူၣ်စုညါအလိၤ လၢက့ၤသစ့မနၤန့ၣ် ပၢ်ဧၢ လီၢ်ခီအံၤခးဒိၣ်မးလီၤ. လဲၤပူၤကွံာ်ယၤမ့ၢ်သ့ဒီးလဲၤပူၤကွံာ်ယၤသနာ်က့ဒီး တမ့ၢ်ဖဲယသးဘၣ် ဖဲဒၣ်နသးလီၤ. ကစၢ်ယ့ၣ်ၡူးခရံာ်သ့ၣ်ညါဝဲဒၣ် ကဘၣ်ဟဲဒၣ် ကဘၣ်မၤတၢ် ကဘၣ်တူၢ်တၢ် ကဘၣ်လဲၤထီၣ်လၢထူၣ်စုညါအလိၤ ဒီးအသွံၣ်စီဆှံသ့ၣ်တဖၣ်န့ၣ်နီၤ မၤတီမၤလိၤက့ၤနၤဒီးယၤ မၤစီမၤဆှံက့ၤနၤဒီးယၤ ဒ်သိးပကကဲထီၣ်က့ၤဝဲဒၣ် ယွၤအဖိမုၣ်ဖိခွါ ဒ်ပကဲထီၣ်က့ၤဝဲဒၣ်ပှၤမူခိၣ်ဖိသ့ၣ်တဖၣ် ဒီးပမ့ၢ်က့ၤဝဲဒၣ်ပှၤစီဆှံသ့ၣ်တဖၣ် ဒီးမုၢ်တနံၤန့ၣ် ခီဖျိလၢပစူၢ်က့ၤနာ်က့ၤယွၤပကစၢ်ယ့ၣ်ၡူးခရံာ်အဃိ တၢ်ဘျုးတၢ်ဖှိၣ် ပကလဲၤဆူပၢ်အအိၣ်လီၤ. အနီၢ်ကီၢ်န့ၣ် ဒ်သိးပတဲမုၢ်ကၢအသိးန့ၣ် တမ့ၢ်လၢပမၤတၢ်ခဲလၢာ်ခဲဆ့အဃိမးဒီး ပကလဲၤတုၤဆူမူခိၣ်ဘၣ်အဃိန့ၣ် ပပာ်ကဖၢလၢပသးတသ့ဘၣ်. သနာ်က့ဒီးမုၢ်တနံၤညါအံၤ စီၤယၤကိာ်အဝဲ ကမၤသးဒ်သိးဒီးတၢ်လၢ ပသုဂီၢ်န့ၣ် နမ့ၢ်အီၣ်လၢဖဲန့ၣ်တကထၢဝံၤတကထၢမး ပကထံၣ်ဘၣ်. ဒီးနအီၣ်အကထၢမ့ၢ်အါဟီဒုန့ၣ် နမဲာ်ချံ နမဲာ်ထံဖိတၢ်ဖိကယီၤလီၤယဲ နာ်က့ဒီး ဒ်လဲၣ်ဒ်လဲၣ်ဟီဒုန့ၣ် ယွၤကလုၢ်ကထါန့ၣ် ကဘၣ်ဆဲးဝဲဒၣ်ပဝဲသ့ၣ်တဖၣ်ကအိၣ်ဝဲစ့ၢ်ကီး. အဃိန့ၣ်မုၢ်တနံၤညါအံၤ စီၤယၤကိာ်တဲဝဲဒၣ် ဒီပုၢ်ဝဲၢ် ခီပညီအဲၣ်ဒိးတဲဝဲဒၣ်န့ၣ် ဒီပုၢ်ဝဲၢ်ဧၢ, ပမ့ၢ်နာ်တၢ် ဒီးတၢ်နာ်န့ၣ် တၢ်နာ်လဲၤတုၤလဲၤတီၤန့ၣ် အလီၢ်ခံတၢ်ဆီတလဲမ့ၢ်တအိၣ်ဘၣ်, တၢ်ဆီတလဲမ့ၢ်တအိၣ်ဘၣ်, တၢ်မူထီၣ်ဂဲၤထီၣ်မ့ၢ်တအိၣ်ဘၣ်, တၢ်ထူၣ်ဖျဲးမ့ၢ်တအိၣ်ဘၣ်, တၢ်ဖံးတၢ်မၤလၢအဘၣ်ယွၤအသးသ့ၣ်တဖၣ်မ့ၢ်တအိၣ်ဘၣ်န့ၣ် ဒီပုၢ်ဝဲၢ်, တၢ်နာ်န့ၣ်မ့ၢ်ဒၣ်တၢ်နာ်လၢအသံလီၤ. တၢ်နာ်န့ၣ်အုၣ်က့ၤခီၣ်က့ၤပှၤတန့ၢ်ဘၣ်. အဃိန့ၣ် မုၢ်တနံၤညါအံၤ ပထံၣ်ဘၣ်ပဝဲအါဂၤလၢပှၤတနီၤနီၤ ပတတဲ ပတဟးတဲပှၤညီဘၣ် အပူၤကွံာ်လၢညါ ယနီၢ်ကစၢ်ဒၣ်ယဲစ့ၢ်ကီး ယဆိကမိၣ်လိာ်သး ယကဲပှၤခရံာ်ဖိ ယကိးသးလၢပှၤခရံာ်ဖိနာ်က့ဒီး ယကျိာ်ယကျါန့ၣ် ယသ့ၣ်ညါကစၢ်ယွၤ လၢကျိာ်ယကျါန့ၣ် ယနာ်အီၤ ယဃ့တၢ်အဝဲစံးဆၢယၤသနာ်က့န့ၣ် ယတတူၢ်လိာ်အီၤဘၣ်. ခီပညီယတနာ်အီၤလၢသူၣ်လၢသးဒီဖျၢၣ်ညါဒီးအၢၣ်လီၤလၢယထးခိၣ် လၢအဝဲမ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤကစၢ်တဂၤဘၣ်. ဒီးလၢတၢ်ဝဲန့ၣ်အဃိန့ၣ် ယထံၣ်ဘၣ်လၢ ယသးတဆူၣ်လၢယကအီၤဒီး ယလံာ်စီဆှံတဘ့ၣ်ဒီးမၤလီၤလံၤအီၤနီတဘျီဘၣ်. ယသးတဆူၣ်လၢယကလဲၤလၢသရိာ်ဒီး လဲၤထံၣ်လိာ်သးဒီးယဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါလၢခရံာ်ပူၤသ့ၣ်တဖၣ်လၢယကစံးထီၣ်ပတြၢၤကစၢ်ယွၤ ယကဘူၣ်ထီၣ်ဘါထီၣ်ကစၢ်ယွၤ ယကမၤကစၢ်ယွၤတၢ်ဖံးတၢ်မၤ ယသးတအိၣ်လၢယကအဲၣ်ဒိးမၤစၢၤပှၤလၢယဃၢၤသ့ၣ်တဖၣ်ဒီးဝံဆိၣ်ထၢက့ၤပှၤလီၢ်ခံသ့ၣ်တဖၣ်န့ၣ် ယသးတအိၣ်ဘၣ်. မ့မ့ၢ်တခီန့ၣ် ပှၤဘၣ်မနုၤလဲၣ် ယမိၢ်ဘၣ်တဲ ဖးလံာ်စီဆှံ ဘါထုကဖၣ်ဒီး အန့ၣ် ပမိၢ်ပၢ်ဘၣ်တဲပှၤ ယမိၢ်ယပၢ်ဘၣ်တဲယၤ လဲၤဘါယွၤ သုလဲၤထူဘီကဲ သုလဲၤဘါယွၤကဲ ခီပညီန့ၣ် ပှၤဘၣ်တဲပှၤဒံးအဖၢမုၢ်လီၤ. ခီဖျိလၢ ပတဲမးဒ်လဲၣ် ယတမ့ၢ်ပှၤလၢအစူၢ်က့ၤနာ်က့ၤ နီၢ်ကီၢ်ယွၤပကစၢ်ယ့ၣ်ၡူးခရံာ်တၢ်အုၣ်က့ၤခီၣ်က့ၤတဂၤလီၤ. အဝဲန့ၣ်ကလီၤဂာ်စ့ၢ်ကီးဒီးတၢ်နာ်လၢအသံသ့ၣ်တဖၣ်လီၤ. ကလီၤဂာ်ဝဲဒၣ်တၢ်နာ်လၢအသံသ့ၣ်တဖၣ်လီၤ. Okay, မ့မ့ၢ်ဒ်န့ၣ် အဝဲဟ့ၣ်ဝဲဒၣ်အဒိန့ၣ်နီၤ စီၤယၤကိာ်ဟ့ၣ်ပှၤအဒိန့ၣ်လီၤတံၢ်လီၤဆဲးလီၤ. ခီပညီတဲဝဲဒ်လဲၣ် ဒီပုၢ်ဝဲၢ်မုၣ်မ့ၢ်ဂ့ၤ ဒီပုၢ်ဝဲၢ်ခွါမ့ၢ်ဂ့ၤ မိၢ်အိၣ်ဘ့ၣ်ဆ့ဒီးအတၢ်အီၣ်တနံၤအဂီၢ်တနံၤအဂီၢ်မ့ၢ်တအိၣ်ဘၣ်ဒီး ပှၤလၢသုကျါတဂၤမ့ၢ်စံးဘၣ်အီၤ က့ၤက့ၤမုာ်မုာ်တက့ၢ်, အိၣ်လၢပုၢ်တရူးဒီးအီၣ်ပျဲအီၣ်တၢ်တက့ၢ်န့ၣ် ဘၣ်ဆၣ်ဒီးသုမ့ၢ်တဟ့ၣ်တၢ်လၢအကြၢးဒီးအနီၢ်ခိဘၣ်ဒီး မ့ၢ်အဘျုးမနုၤတမံၤလဲၣ်. ဖဲအံၤန့ၣ် စီၤယၤကိာ်အဲၣ်ဒိးဝဲလၢပှၤယူဒၤဖိသ့ၣ်တဖၣ်ဒီးနၤဒီးယၤ ပကသ့ၣ်ညါပကနၢ်ပၢၢ်ခီပညီန့ၣ် ဒီပုၢ်ဝဲၢ်ဧၢ, နတဲလၢနအဲၣ်ကစၢ်ယ့ၣ်ၡူးခရံာ်လံဒီး ကစၢ်ခရံာ်အတၢ်မၤလိာ်အဒိၣ်ကတၢၢ်ခံထံၣ်န့ၣ်မတၤလဲၣ်, အဲၣ်ယွၤနကစၢ်လၢနသူၣ် လဲလၢနသးဒီဖျၢၣ်ညါ, ဒီးခံခါတခါန့ၣ် အဲၣ်ပှၤလၢနဃၢၤ, မ့ၢ်, ဒီးစီၤယၤကိာ်န့ၣ်က့တဲဝဲစ့ၢ်ကီးဒ်န့ၣ်လီၤ. ခီပညီန့ၣ် တုၤလၢပနာ်လံကစၢ်ယ့ၣ်ၡူးခရံာ်တဂၤအံၤလံန့ၣ် ပကြၢးမၤပိာ်ထွဲအဝဲအတၢ်ဘၣ်အသး, ဒီးတၢ်တၢတခါဖဲဖျါမနုၤလဲၣ်, ပကဘၣ်အဲၣ်ပဒီပုၢ်ဝဲၢ်လၢပဃၢၤသ့ၣ်တဖၣ်နီၤ. ခီပညီ ပတဲလီၤ ပကထံၣ်လီၤ ပှၤပဒီပုၢ်ဝဲၢ်မုၣ်တဂၤတခွါတဂၤ ကွၢ်ဆၢၣ်မဲာ်တၢ်ကီတၢ်ခဲဘၣ်သ့ၣ်သ့ၣ် အဝဲ အ food stamp တအိၣ်ဘၣ်, အ food stamp တအိၣ်လၢၤဘၣ်ဒီး ကပှ့ၤအီၤမ့ၢ် ဟုသးတအိၣ်ဘၣ် ပကတဲ okay ယကဘါထုကဖၣ်လၢနဂီၢ်, နကန့ၢ်ဟီနကစၢ်နစ့အိၣ်ဒီးနတဟ့ၣ်လီၤနီတဘျီဒီး, so နကွၢ်စၢ်ကွၢ် ပတၢ်နာ်ဒီးပတၢ်မၤအတပိာ်လိာ်သးခံနီတစဲးလၢၤဘၣ်. အဝဲန့ၣ် ခီပညီနကထံၣ်ဘၣ်စ့ၢ်ကီး နဒီပုၢ်ဝဲၢ်ခွါတဂၤ အိၣ်လၢ gas station အသိ ကဒၢလီၤအသိအစ့တအိၣ်ဘၣ်, okay ယကဘါထုကဖၣ်လၢနဂီၢ်နီၤ ကစၢ်ယွၤကဟ့ၣ်နၤ gas, ဘၣ်သ့ၣ်သ့ၣ်ကစၢ်ယွၤမၢနမၤ မၢနဟ့ၣ်အီၤစ့ဒ်သိးအဝဲကပှ့ၤ gas လီၤ. နတမၤန့ၢ်အီၤန့ၣ် ခီပညီ ပတဲဒ်လဲၣ်, ပတဲလၢပနာ်တၢ်သနာ်က့ဒီး တၢ်နာ်အသူအသးလၢအမ့ၢ်ဝဲဒၣ်တၢ်အဲၣ်ပှၤလၢပဃၢၤဝဲန့ၣ် မ့ၢ်တအိၣ်ဘၣ်န့ၣ် မ့ၢ်စ့ၢ်ကီးတၢ်သံကွၢ်တခါလၢမ့ၢ်ပနာ်တၢ်နီၢ်ကစီၣ်ဒီးဧါ. မ့မ့ၢ်ဘၣ်ခီန့ၣ် ပတၢ်နာ်မ့မ့ၢ်ဒၣ်တၢ်နာ်အသံလီၤ. အဃိန့ၣ် ဖဲအံၤစီၤယၤကိာ်ဟ့ၣ်ဂံၢ်ဘါပှၤလီၤတံၢ်လီၤဆဲးလၢ မ်ပသုတမ့ၢ်ပှၤ ဘၣ်မနုၤလဲၣ်န့ၣ် ပဝဲပှၤခရံာ်ဖိဝဲခဲအံၤန့ၣ် ပညီနုၢ်အိၣ်တခါ န့ၣ်သုဝဲဒုးသ့ၣ်ညါဘၣ် အါစုအါဘျီန့ၣ် ပတဲ ပကဃ့ဘါထုကဖၣ်လၢနဂီၢ်, တၢ်ဘၣ်မနုၤလဲၣ်ညီတစဲးဖိန့ၣ် တလိၣ်ပဘၣ်မၤနီတမံၤဒီး ယကဃ့ဘါထုကဖၣ်လၢနဂီၢ်ဘၣ်ကိၢ်ဘၣ်, ပတဲဒ်လဲၣ်, တၢ်ဃ့ဘါထုကဖၣ်န့ၣ် ယတဲလၢတဂ့ၤဘၣ်တမ့ၢ်ဘၣ်, ဂ့ၤဖးဒိၣ်, တၢ်ဃ့ဘါထုကဖၣ်ကြၢးမ့ၢ်ဝဲတၢ်ခီၣ်ထံးတခါလၢတၢ်ကိးမံၤဒဲးလီၤ. တချုးလၢနဃုတၢ်ဖိသရၣ်ဘၣ် နဃ့ဘါထုကဖၣ်, တချုးလၢနကလဲၤဖဲလဲၣ် နဃ့ဘါထုကဖၣ်, တချုးလၢနလဲၤပှ့ၤကါ နဃ့ဘါထုကဖၣ်, တချုးလၢနဘှီရၤနဟံၣ်, တချုးလၢနဃုနတၢ်အဲၣ်တီမုၣ် တၢ်အဲၣ်တီခွါနဖိ, ပဘၣ်ဃ့ဘါထုကဖၣ် ခီပညီပကတိၤဆိဒၣ်ဒီးကစၢ်ယွၤမး. သနာ်က့ဒီး မ်သုတကဲထီၣ်ကလီၤဝါကိးဝဲလၢ excuses နီၤ, မ်သုတကဲထီၣ်က့ၤလၢ တၢ်ပဒံၣ်ဟးဆှဲးတၢ်ဖိတခါတဂ့ၤ. ဘၣ်မနုၤလဲၣ်တဘျီတခီၣ်န့ၣ် ပဝဲပကဲပှၤခရံာ်ဖိဝဲဒ်န့ၣ် အိ ယကဘါထုကဖၣ်လၢနဂီၢ်ဒီပုၢ်ဝဲၢ်, အနီၢ်ကီၢ်ဒုး ဒီပုၢ်ဝဲၢ်တဂၤဟီလိၣ်ဘၣ်တၢ်မၤစၢၤမ့ၢ်လဲၣ်, လိၣ်ဘၣ်လၢကဘၣ်လဲၤတီၢ်ဒီး DES အလဲၤဝဲအကါတအိၣ်န့ၣ် နဃ့ဘါထုကဖၣ်လၢအဂီၢ်ဒုးဂ့ၤမးဧၢ. နက့ဒီးတၢ်လၢကဂ့ၤန့ၣ်ဝဲန့ၣ်မ့ၢ် နလဲၤပိာ်ကၠိအီၤလၢအဟံၣ်ဒီး လဲၤဆှၢအီၤလၢ DES room နီၤ. ခီပညီန့ၣ် ပဝဲတဘျီခီၣ်ပှၤခရံာ်ဖိသ့ၣ်တဖၣ်န့ၣ် ညီက့ၤလၢပလဲၤ ယကဃ့ဘါထုကဖၣ်လၢနဂီၢ်, ယကဃ့ဘါထုကဖၣ်လၢနဂီၢ်, ယကဃ့ဘါထုကဖၣ်လၢနဂီၢ်. နက့ဒီး တၢ်ပတဲဒ်လဲၣ် အါလၢ talking and not doing မး, ပတဲဒၣ်အါလံ ပမၤတၢ်တဘျီခီၣ်စှၤဝဲဒၣ်. အိၣ်ဒံးတမံၤဒံး ယကဘါထုကဖၣ်လၢနဂီၢ်ဝံၤ ဟဲကတုၤလၢဟံၣ်အီၤဒုး မၤတသးပ့ၤနီၣ်လၢၤဘၣ်, မၤတဘါလၢပှၤဂီၢ်ဘၣ်. တုၤလၢပှၤမ့ၢ်တဲ တၢ်ဘျုးဒိၣ်မးလီၤ သရၣ်ဧၢ နဘါထုကဖၣ်လၢယဂီၢ် ယအိၣ်ဆူၣ်အိၣ်ချ့ဒၣ်တၢ်က့ၤ ဝ့ၢ် ယသးပ့ၤနီၣ်ဘါထုကဖၣ်လၢနဂီၢ်နီၤ. အဃိန့ၣ် ပတဲဒ်လဲၣ် ပဝဲပှၤခရံာ်ဖိသ့ၣ်တဖၣ် တၢ်တခါလၢပကဘၣ်မၤဂ့ၤထီၣ်စ့ၢ်ကီးန့ၣ်နီၤ, တၢ်မၤကဘၣ်အိၣ်ဖျါထီၣ်ဝဲဒၣ် တၢ်နာ်အသူအသးသ့ၣ်တဖၣ်န့ၣ် ကဘၣ်မ့ၢ်ဝဲဒၣ်တၢ်ဖံးတၢ်မၤဖိသ့ၣ်တဖၣ်နီၤ. ဒီးပထံၣ်ဘၣ်လၢစီၤယၤကိာ်တဲဝဲဒၣ်လၢဖဲအံၤန့ၣ် ပမ့ၢ်ထံၣ်ပဒီပုၢ်ဝဲၢ်မုၣ် ပဒီပုၢ်ဝဲၢ်မုၣ်ခွါလီၤဃံၤ မ်ပသုတတဲအီၤလၢ okay ယကဘါထုကဖၣ်လၢနဂီၢ်, okay ကစၢ်ယွၤမၤစၢၤနၤတဂ့ၤ. မ့မ့ၢ်တခီန့ၣ် မ်ပကမ့ၢ်သကိးဝဲဒၣ်ကစၢ်ယွၤအစုအခီၣ်ဖိသ့ၣ်တဖၣ်လၢ ပကကဲထီၣ်တၢ်မၤစၢၤလၢအဝဲသ့ၣ်အဂီၢ်. ပကဘၣ်ဖျါထီၣ်တၢ်မၤဖိသ့ၣ်တဖၣ်န့ၣ် လၢအဝဲသ့ၣ်အဂီၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်အဆၢဖိ 14 တုၤလၢ 16 လီၤ. ကဲတၢ်သံကွၢ်ကအိၣ်တမံၤမံၤဧါ တသ့ၣ်ညါဘၣ် တၢ်လၢနအဲၣ်ဒိးတဲမ့ၢ်ဂ့ၤ အိၣ်တမံၤမံၤဧါ တချုးလၢပကလဲၤဆူမဲာ်ညါဒံးဘၣ်န့ၣ် လၢပအဲၣ်ဒိးတဲမ့ၢ်ဂ့ၤ, ပအဲၣ်ဒိးဆိကမိၣ်သကိးမ့ၢ်ဂ့ၤ, ပအဲၣ်ဒိးသံကွၢ်မ့ၢ်ဂ့ၤ, လၢနကနၣ်နတူၢ်လိာ်တန့ၢ်ဘၣ်မ့ၢ်ဂ့ၤ, မ့ၢ်တဟါန့ၣ် တရှဲဘၣ်ဟါမ့ၢ်, နဖိဒိၣ်ခွါတဂၤအံၤတဲတၢ်တနၢ်ပၢၢ်ဘၣ်ဟါမ့ၢ်, အိၣ်တမံၤမံၤဧါသ့ၣ်ညါဘၣ်နီၤ, မ့ၢ်အိၣ်န့ၣ် ပတဲသကိးသ့နီၤ, ဝံသးစူၤ မ့ၢ်တအိၣ်ဘၣ်ဒီး မ့ၢ်တသီၣ်နီတမံၤဘၣ်ဒီး ဆိကမိၣ်တအိၣ်ဘၣ်နီၤ. မ့မ့ၢ်ဒ်န့ၣ် ပကလဲၤဆူမဲာ်ညါနီၤ, ပှၤတဂၤဝံသးစူၤ ဖးန့ၢ်ယၤ လံာ် ယၤကိာ်အဆၢဒိၣ် 2, ယၤကိာ်အဆၢဒိၣ် 2 အဆၢဖိ 17 ဒီးတုၤလၢအဆၢဖိ 18 နီၤ, 17 ဒီး 18 ပကကွၢ်သကိးဖဲန့ၣ်တဘျီကဒီး ဒ်န့ၣ်အသိး, တၢ်နာ်မ့ၢ်တအိၣ်ဘၣ်ဒီးတၢ်မၤဒီး, မ့ၢ်တၢ်အသံလၢအကစၢ်ဒၣ်ဝဲ. ဘၣ်ဆၣ်ဒီးပှၤတဂၤကစံးနဲဒၣ်အံၤ, နအိၣ်ဒီးတၢ်နာ်, ယဲဒၣ်ယအိၣ်ဒီးတၢ်မၤလီၤ. တၢ်မၤ တၢ်အိၣ်ဘၣ်ဒီး ဒုးနဲၣ်ယၤလၢနတၢ်နာ်တက့ၢ်. ဒီးယကဒုးနဲၣ်နၤလၢယတၢ်မၤတၢ်လၢအဃိလီၤ. ဖဲစီၤယၤကိာ်ကွဲးရှဲဒီးဝဲတစဲးဖိ, ခီပညီန့ၣ် ပှၤတနီၤနီၤဟီၣ်ခိၣ်ချၢအံၤန့ၣ် ပှၤတနီၤနီၤလၢအဝဲသ့ၣ်မၤတၢ်ဂ့ၤဒိၣ်မး လၢတမ့ၢ်ပှၤခရံာ်ဖိဘၣ်အိၣ်, ပှၤလၢတမ့ၢ်ပှၤခရံာ်ဖိဘၣ် နာ်သက့ တတူၢ်လိာ်ကစၢ်ယ့ၣ်ၡူးခရံာ် တၢ်အုၣ်က့ၤခီၣ်က့ၤကစၢ်ဘၣ်သနာ်က့, ပတဲဒ်လဲၣ် အဝဲသ့ၣ်မၤတၢ်ဂ့ၤန့ၢ်ပှၤဒံး, အသးဂ့ၤန့ၢ်ပှၤဒံး, အအဲၣ်ဒၣ်အါန့ၢ်ပှၤမးအိၣ်, အဝဲန့ၣ်အိၣ်, တဘျီတခီၣ်န့ၣ် တၢ်သ့ၣ်တဖၣ်န့ၣ် ကြၢးကဲစ့ၢ်ကီးတၢ်ကွၢ်လိလီၤ. စီၤယၤကိာ်အဲၣ်ဒိးဟ့ၣ်ဂံၢ်ဘါပှၤဒီး အဝဲမၤရှဲဒီးဝဲဒၣ်ဖဲအံၤ, တဲဝဲဒၣ်ခီပညီန့ၣ် တၢ်နာ်မ့ၢ်တအိၣ်ဘၣ်ဒီးတၢ်မၤဒီး မ့ၢ်တၢ်သံလၢအကစၢ်ဒၣ်ဝဲလီၤ. အဃိန့ၣ် တနံၤညါအံၤ တၢ်ခိၣ်တီန့ၣ် ယပာ်လီၤ တၢ်နာ်လၢအသံ ဒီးတၢ်နာ်လၢအမူ, ခီပညီန့ၣ် ပမ့ၢ်တဲလၢပစူၢ်က့ၤနာ်က့ၤယွၤပကစၢ်ယ့ၣ်ၡူးခရံာ်နီၢ်နီၢ်လၢပသးဒီဖျၢၣ်ညါ, ဒီးပအၢၣ်လီၤလၢပထးခိၣ် ခီပညီလၢပှၤဂီၢ်မုၢ်ဒီးယွၤအမဲာ်ညါဝံၤအလီၢ်ခံန့ၣ် ဒီပုၢ်ဝဲၢ်, တၢ်လၢပနာ်အီၤလၢပသးခီပညီန့ၣ် ပအၢၣ်လီၤလၢကစၢ်ယွၤ, ပအၢၣ်လီၤလၢကစၢ်ယွၤမး, ပနာ်သးလၢပသးန့ၣ် ပှၤတထံၣ်နီတဂၤန့ၣ် ကစၢ်ယွၤတဂၤလီၤထံၣ်မ့ၢ်ဧါ, တၢ်နာ်လၢသးဒီဖျၢၣ်ညါန့ၣ် ခီပညီန့ၣ် မ့ၢ်ဝဲဒၣ်တၢ်တခါလၢပတဲဒၣ် ပအၢၣ်လီၤတၢ်လၢကစၢ်ယွၤ, ဒီးလၢပအၢၣ်လီၤဟဲထီၣ်လၢပထးခိၣ်လၢပတဲလၢ okay လၢပဘျၢထံအခါမ့ၢ်ဧါနီၤ, မ့ၢ်နစူၢ်က့ၤနာ်က့ၤ ယွၤပကစၢ်ယ့ၣ်ၡူးခရံာ် တၢ်အုၣ်က့ၤခီၣ်က့ၤကစၢ်တဂၤအသိးဧါ, နမ့ၢ်အၢၣ်လီၤန့ၣ် ယကဘျုးန့ၢ်လၢပာ်ဖှိၣ်သးစီဆှံမ့ၢ်ဧါနီၤ, ဖဲပအၢၣ်လီၤတၢ်ဖဲန့ၣ်အခါဒ်န့ၣ် ပအၢၣ်လီၤလၢယွၤပှၤဂီၢ်မုၢ်မဲာ်ညါ ဒီးပှၤလၢပဃၢၤသ့ၣ်တဖၣ်အမဲာ်ညါ, ဒီးဖဲလၢပမ့ၢ်အၢၣ်လီၤတၢ်ဒ်န့ၣ်နီၢ်ကီၢ်န့ၣ် တဲဝဲဒၣ်လၢ နမ့ၢ်ပှၤလၢအစူၢ်က့ၤနာ်က့ၤတၢ်နီၢ်ကီၢ် တၢ်မၤကဘၣ်ပိာ်ထွဲတၢ်အခံလီၤ ဒီပုၢ်ဝဲၢ်နီၤ. အဃိန့ၣ် မုၢ်တနံၤညါအံၤန့ၣ် စီၤယၤကိာ်အဲၣ်ဒိးဒုးသ့ၣ်နီၣ်ထီၣ်က့ၤနၤဒီးယၤ တဘျီဝံၤတဘျီကဒီးလီၤ ဒီပုၢ်ဝဲၢ်ဧၢနီၤ. ပမ့မ့ၢ်နီၢ်ကီၢ်ယွၤအဖိမုၣ်ဖိခွါလၢအစူၢ်က့ၤနာ်က့ၤယွၤပကစၢ်ယ့ၣ်ၡူးခရံာ်နီၢ်ကီၢ်န့ၣ် ယွၤအသးစီဆှံ ကဟ့ၣ်ဂံၢ်ဘါနၤ လၢနအဲၣ်ဒိးဖးအကလုၢ်ကထါကိးနံၤဒဲးလီၤ. ယွၤအသးစီဆှံ အဲၣ်ဒိးဟ့ၣ်ဂံၢ်ဘါနၤလၢ နကအဲၣ်ဒိးစံးထီၣ်ပတြၢၤအီၤကိးနံၤဒဲး, နကအဲၣ်ဒိးဘူၣ်ထီၣ်ဘါထီၣ်အီၤကိးနံၤဒဲး, နကအဲၣ်ဒိးမၤတၢ်ဖံးတၢ်မၤ တလိၣ်လၢပှၤကတဲနၤ ဟဲလဲၤလၢသရိာ်, တလိၣ်လၢပှၤကတဲနၤ ဖးလံာ်စီဆှံ, တလိၣ်လၢပှၤကတဲနၤ တၢ်လဲၣ် လဲၤဘူၣ်ထီၣ်ဘါယွၤ, တလိၣ်လၢပှၤကတဲနၤလၢ လဲၤမၤကဆှီသရိာ်, တလိၣ်လၢ နတၢ်အိၣ်ဖှိၣ်သရၣ်မး တလိၣ်ဘၣ်တဲနၤလၢၤဘၣ်. နသးဝဲန့ၣ် သးစီဆှံလၢအိၣ်လၢနပူၤလၢကစၢ်ယွၤဟ့ၣ်လီၤနၤဝဲန့ၣ် အဝဲအဲၣ်ဒိးဟ့ၣ်ဂံၢ်ဘါနၤလၢနကမၤတၢ်ဝဲန့ၣ်လီၤ. တၢ်ဂ့ၢ်ဝဲန့ၣ်လီၤ. အဃိန့ၣ် မုၢ်တနံၤညါအံၤ နဲန့ၣ်ဟဲတုၤလၢတၢ်မၤလိလံာ်စီဆှံတနံၤညါအံၤ ခီဖျိလၢ နမ့ၢ်ပှၤလၢနာ်တၢ်ဒီးတကးဘၣ်န့ၣ် နအဲၣ်ဒိး လၢနတၢ်နာ်ဒိၣ်ထီၣ်စ့ၢ်ကီး, ဒီးတကးဘၣ်န့ၣ် အဲၣ်ဒိးစ့ၢ်ကီးလၢနတၢ်သ့ၣ်ညါနၢ်ပၢၢ် နတၢ်သ့ၣ်ညါကစၢ်ယ့ၣ်ၡူးခရံာ်အါထီၣ်, ဒီးတကးဘၣ်န့ၣ် နအဲၣ်ဒိးလၢကစၢ်ယွၤကလုၢ်ကထါ ကလီၤဝါတၢ်ကကိးဝဲလၢ prune မး, ကစၢ်ယွၤကလုၢ်ကထါ ကမၤဘၣ်ဘျီးဘၣ်ဒါက့ၤ, ပဝဲကိးဂၤဒဲးန့ၣ် ပတဲမး ပတၢ်အုၣ်တၢ်ကျၣ်တဆံးတက့ၢ်အိၣ်လီၤ. ပတၢ်အုၣ်တၢ်ကျၣ်မ့ၢ်ဂ့ၤ, ပနီၢ်ခိတၢ်ဆူးတၢ်ဆါ ပနီၢ်သးတၢ်ဆူးတၢ်ဆါ, တနီၤနီၤန့ၣ် လဲၤတုၤ ပတဲလဲၤလၢသရိာ်ပူၤစံးထီၣ်ပတြၢၤကစၢ်ယွၤ လဲၤလိာ်သနာ်က့န့ၣ် ပျၢ်ပှၤတၢ်ကမၣ်တန့ၢ်ဘၣ်ဘၣ်အိၣ်ဒံး, သးထီၣ်ခူသူၣ်တၢ်အိၣ်ဒံး, တနီၤနီၤဟီဒ်န့ၣ် တဲလီၤတဂ့ၤ, လၢစံၣ်လီၤလၢယပူၤလၢကခီမးန့ၣ် အ့န့ၢ်လိာ်သးနီၢ်ဒီမုၢ်ဝါ ဒီဖိပၢ်ဒီဖိမါလီၤ, တၢ်သ့ၣ်တဖၣ်မးအိၣ်ဒံးနီၤ. သနာ်က့ဒီးတၢ်လၢယအဲၣ်ဒိးတဲန့ၣ် ခီပညီန့ၣ် လၢပမၤလိယွၤကလုၢ်ကထါအါထီၣ်လၢလၢန့ၣ် ယွၤကလုၢ်ကထါန့ၣ် အူအီၣ်ကွံာ် ယွၤသးစီဆှံနီၤ ပျဲဝဲဒၣ်ယွၤကလုၢ်ကထါအူအီၣ်ကွံာ်ဝဲဒၣ် တၢ်လၢတဂ့ၤဘၣ်သ့ၣ်တဖၣ် အဝဲ ဒ်သိးဒီး ယမိၢ်ယပၢ်န့ၣ် အသူၣ်တၢ်လၢဟံၣ်လီၢ်ခံမး အဝဲသူၣ်တၢ်န့ၣ် ယကွၢ်န့ၣ် ဒ်သိးဒီးတၢ်ဖိမ့ၢ်ဒိၣ်ထီၣ်န့ၣ် အဒ့လၢမ့ၢ်အုၣ်ဒီးန့ၣ် အဝဲသ့ၣ် အခီပညီ အဒ့တမ့ၢ်ဃ့ထီၣ်န့ၣ် အဝဲသ့ၣ်ကျီကွဲးဒၣ်လီၤ. ဘၣ်ဝဲလၢကဘၣ်ကူမ့ၢ်ဧါနီၤ. ဒ်န့ၣ်အသိးလီၤ. ကစၢ်ယွၤကလုၢ်ကထါန့ၣ် ပမ့ၢ်ကွၢ်က့ၤလၢယွၤကလုၢ်ကထါတဲမ့ၢ်လဲၣ် အကနၣ်အ့န့ၢ်ဒံး ဒီလၢကနၣ်ခံခီဒံး အဝဲဘၣ်ဆဲးပှၤ ဒီးလၢအဝဲဘၣ်ဆဲးပှၤအဃိန့ၣ် အဝဲဘှီပှၤ အဝဲဘှီပှၤ ဒီးပဟဲလီၤဂာ်အါထီၣ်ကစၢ်ယ့ၣ်ၡူးခရံာ်, ဒီးပအဲၣ်ကစၢ်ယ့ၣ်ၡူးခရံာ်အါထီၣ်, ဒီးပအဲၣ်အကလုၢ်ကထါအါထီၣ်, ပအဲၣ်ဘှဲၣ်ဘါထီၣ်အါထီၣ်မး. အဃိန့ၣ် အဝဲ မုၢ်တနံၤညါအံၤ စီၤယၤကိာ်တဲပှၤဒ်လဲၣ် ဒီပုၢ်ဝဲၢ်ဧၢ, နကတဲယၤလၢနနာ်လီၤဒီး တၢ်မၤမ့ၢ်တပိာ်ထွဲအခံနီတမံၤဘၣ်န့ၣ် မ့ၢ်တၢ်နာ်လၢအသံလီၤ. ဒီးအဝဲတဲကဒီးဝဲဒၣ်အဆၢဖိ 18 တဲဒ်လဲၣ်, ဘၣ်ဆၣ်ဒီးပှၤတဂၤဂၤကစံးနဲဒၣ်အံၤ, နအိၣ်ဒီးတၢ်နာ်, ယဲဒၣ်ယအိၣ်ဒီးတၢ်မၤလီၤ. တၢ်မၤတအိၣ်ဘၣ်ဒီး ဒုးနဲၣ်ယၤလၢနတၢ်နာ်တက့ၢ်, ဒီးယကဒုးနဲၣ်နၤ ယတၢ်မၤလၢယတၢ်နာ်လၢယတၢ်မၤအဃိလီၤ. ခီပညီန့ၣ် စီၤယၤကိာ်အဲၣ်ဒိးဒုးသ့ၣ်နီၣ်ဝဲဒၣ်ပှၤယူဒၤဖိဒီးနၤဒီးယၤ ဒီပုၢ်ဝဲၢ်ခဲလၢာ်ခဲဆ့, ပမ့မ့ၢ်ပှၤလၢအစူၢ်က့ၤနာ်က့ၤယွၤပကစၢ်ယ့ၣ်ၡူးခရံာ်နီၢ်ကီၢ်န့ၣ် တၢ်နာ်အသူအသးကဘၣ်အိၣ်ဖျါထီၣ်ဝဲလၢပတၢ်အိၣ်မူအပူၤလီၤ. တၢ်နာ်အသူအသးကဘၣ်အိၣ်ဖျါထီၣ်ဝဲလၢပတၢ်အိၣ်မူအပူၤလီၤ. တၢ်သူအသးန့ၣ် တဒ်သိးဘၣ်. ပဝဲတနီၤဖဲဖဲအံၤ ဘၣ်သ့ၣ်သ့ၣ်ဖံဖံန့ၣ် ကမ့ၢ်ဝဲဒၣ် တၢ်နာ်အသူအသးကမ့ၢ်မနုၤလဲၣ်, ဖံဖံန့ၣ် ကမ့ၢ်သ့ဝဲ တၢ်ထုကဖၣ် ကလီၤ prayer warriors နီၤ, တၢ်ထုကဖၣ်အသုးမုၢ်, ပှၤလၢဘၣ်ထုကဖၣ်တၢ်လၢ တၢ်အိၣ်ဖှိၣ်သရၣ်အဂီၢ်, တၢ်အိၣ်ဖှိၣ်ခိၣ်နၢ်အဂီၢ်, တၢ်အိၣ်ဖှိၣ်ဖိအဂီၢ်, တၢ်အိၣ်ဖှိၣ်ပှၤစူၢ်, အဝဲဘၣ်သ့ၣ်သ့ၣ်န့ၣ် ဖံဖံအတၢ်သူတၢ်သးကဒိၣ်အိၣ်ဝဲဖဲန့ၣ်, ဘၣ်သ့ၣ်သ့ၣ်လၢပသရၣ်ဟီဒုးကမ့ၢ်ဝဲဒၣ်ပှၤလၢသိၣ်လိယွၤကလုၢ်ကထါ, အဃိန့ၣ် အဝဲအသူအသးန့ၣ်ကဒိၣ်ထီၣ်ဝဲဖဲန့ၣ်, ပဝဲတနီၤဒုးကမ့ၢ်ဝဲဒၣ်မနုၤလဲၣ်, လၢတၢ်ဟ့ၣ်ဂံၢ်ဘါဝဲ, တၢ်ဟ့ၣ်ဂံၢ်ဘါတၢ်, အဃိန့ၣ် ထီဘိန့ၣ် ပဟ့ၣ်ဂံၢ်ဘါပှၤညီ, ပဝဲတနီၤန့ၣ်ကမ့ၢ်ဝဲဒၣ်လၢ ပတဲန့ၣ်မး တၢ်သူအသးသ့ၣ်တဖၣ်န့ၣ် ကဲထီၣ်ဝဲဒၣ်လၢ ပတဲလဲၣ် ပအဲၣ်ပှၤ, တနီၤနီၤဟီဒုးန့ၣ် ပမၤစၢၤတၢ်နီၤ, အသူအသးသ့ၣ်တဖၣ်န့ၣ် ကဘၣ်အိၣ်ဖျါထီၣ်ဝဲဒၣ်လၢပတၢ်အိၣ်မူအပူၤလီၤ. ဘၣ်မနုၤလဲၣ်န့ၣ် ပကဟ့ၣ်က့ၤအဒိ သ့ၣ်တခိၣ်လၢပသူၣ်လီၤအီၤဒီး အမူအတမူဘၣ်န့ၣ် ပကကွၢ်အီၤဒ်လဲၣ်. အမ့ၢ်မူန့ၣ် အလၢ်ကလါဟ့ဝဲ, အဖီကထီၣ်ဝဲ, ဒီးအသးကအိၣ်ဝဲ, ဒီးအကစၢ်တအီၣ်ဝဲဘၣ်. နမ့ၢ်ဘၣ်သးန့ၣ် နဘၣ်သး သ့ၣ်အကစၢ်ဒၣ်ဝဲတအီၣ်လီၤက့ၤအသးဘၣ်. ဖိလံၤဖိကဟဲအီၣ်ဝဲအသး, ပှၤလဲၤတၢ်ဖိကအိၣ်ကဒုဘၣ်လၢအခီၣ်ထံး, ကွဲကနဲဖိသ့ၣ်တဖၣ်ကအီၣ်ဘၣ်ဝဲဒၣ်အဖီ, နထံၣ်ဧါ, သ့ၣ်လၢအမူန့ၣ် နကထံၣ်ဒ်န့ၣ်. ပဝဲစ့ၢ်ကီး ပမ့ၢ်ပှၤခရံာ်ဖိသ့ၣ်တဖၣ်န့ၣ် ပမ့မ့ၢ်ပှၤလၢအစူၢ်က့ၤနာ်က့ၤယွၤပကစၢ်ယ့ၣ်ၡူးခရံာ်, ဒီးပမ့မ့ၢ်ပှၤသ့ၣ်တဖၣ်လၢနာ်အီၤနီၢ်ကီၢ်, တၢ်နာ်လၢအမူသ့ၣ်တဖၣ်န့ၣ် ပှၤကသန့ၤဘၣ်အသးလၢနၤ, နကကဲထီၣ်ဘၣ်တၢ်ဆိၣ်ဂ့ၤလၢပှၤလၢနဃၢၤ, နကကဲဘၣ်တၢ်ဆိၣ်ဂ့ၤ, နကကဲထီၣ်ဘၣ်တၢ်ကပီၤ, နကကဲဘၣ်တၢ်ဟ့ၣ်ဂံၢ်ဟ့ၣ်ဘါ, နကကဲဘၣ်ပှၤလၢအဟဲစိာ်တၢ်သူၣ်ခုသးခု, ပှၤလၢအဟဲစိာ်တၢ်သူၣ်ဖှံသးညီ, ဒီးထီဘိဟီဒုန့ၣ် ဒ်သ့ၣ်တခိၣ်လၢအသူၣ်လီၤသးန့ၣ် ထီဘိန့ၣ်လိၣ်ဘၣ်ဝဲမနုၤလဲၣ်, ထံ, တၢ်အီၣ်တၢ်အီ, ဒီးမုၢ်တၢ်ကပီၤအသိးန့ၣ်, နဲစ့ၢ်ကီးန့ၣ် ဒ်သိးနကသူၣ်ကသးထီၣ်အဂီၢ်, နကမူနကဖီနကဂ့ၤအဂီၢ်န့ၣ်, ထီဘိစ့ၢ်ကီးန့ၣ် နကဘၣ်အီၣ်ဒၣ်ဝဲဒၣ်အသူအသးစ့ၢ်ကီးလီၤ. လၢနကအီၣ်ဒၣ်အဂီၢ်န့ၣ် မ့ၢ်ဒၣ်မတၤလဲၣ်, မ့ၢ်ဒၣ်ကစၢ်ယွၤကလုၢ်ကထါလီၤ. ပအီၣ်ကစၢ်ယွၤကလုၢ်ကထါဒ်အါလဲၣ်လဲၣ်န့ၣ် အဝဲပမူထီၣ်, ပကဖီထီၣ်, ပကသးထီၣ်, ဒီးပကဲထီၣ်တၢ်ဆိၣ်ဂ့ၤဒ်အါလဲၣ်လဲၣ်လီၤ. အဝဲန့ၣ်တၢ်နာ်လၢအမူသ့ၣ်တဖၣ်လီၤ. တၢ်နာ်လၢအမူသ့ၣ်တဖၣ်လီၤ. ဘၣ်မနုၤလဲၣ်ဖဲဖဲအံၤ အဝဲတဲဝဲဒၣ်, နတဲလၢနနာ်ဒၣ်ဂ့ၤလီၤ. နမ့ၢ်နာ်ဒၣ်နီၢ်ကီၢ်န့ၣ် ပျးယၤနတၢ်ဖံးတၢ်မၤတထံၣ်. ထံၣ်ဧါနီၤ, စီၤယၤကိာ်တဲဝဲဒၣ်, နမ့ၢ်နာ်ဒၣ်နီၢ်ကီၢ်န့ၣ် ပျးယၤ. ခီပညီန့ၣ် show me the evidence, show me the evidence. ပျးယၤ, ဖဲလဲၣ် နတၢ်နာ်, ခဲခဲအံၤန့ၣ် နတၢ်နာ်န့ၣ် ခီပညီန့ၣ် နမ့ၢ်နာ်န့ၣ် မ့ၢ်ဂီၤပှၤတဂၤလၢ သူၣ်ဝံၣ်သးစ့ၤလၢယွၤကလုၢ်ကထါလံဧါ. နမ့ၢ်ပှၤတဂၤလၢကတိၤတၢ်ကစၢ်ယွၤထီဘိခီဖျိတၢ်ထုကဖၣ်, နမ့ၢ်ပှၤတဂၤလၢအဲၣ်လဲၤလၢကစၢ်ယွၤအဟံၣ် လဲၤဘူၣ်ထီၣ်ဘါယွၤ, အဲၣ်မၤကစၢ်ယွၤတၢ်ဖံးတၢ်မၤကစၢ်ယွၤနီၤ. အဝဲန့ၣ်စီၤယၤကိာ်အဲၣ်ဒိးတဲဝဲဒၣ်ပှၤယူဒၤဖိဒီး နၤဒီးယၤပဝဲသ့ၣ်တဖၣ်န့ၣ်လီၤ. ကဲ, တချုးလၢပကလဲၤကဒီးဆူမဲာ်ညါ, တၢ်သံကွၢ်မ့ၢ်ဂ့ၤ, တၢ်ဆိကမိၣ်မ့ၢ်ဂ့ၤ, တၢ်လၢန့ၣ်အဲၣ်ဒိးတဲအိၣ်တမံၤမံၤဧါ. သရၣ်ဒုးတဲဘၣ်စၢၤယၤလွံၢ်ဆံမ့ၢ်န့ၣ်လီၤ, သရၣ်နအိၣ်ဒံးဧါဘၣ်ယိၣ်ကကဒီး, ဆိကမိၣ်ကဝံၤဧါနီၤ, ကဝံၤဧါ. န့ၣ်လီၤ န့ၣ်လီၤ သရၣ်ဘၣ်တၢ်မံၤဘၣ်, လၢပမၤလၢခဲလၢာ်မး တၢ်သံကွၢ်စံးတၢ်ပမၤယါန့ၣ်မး. ကဲ မ့မ့ၢ်ဒ်န့ၣ်နီၤ ပကလဲၤဆူမဲာ်ညါနီၤ, ပလဲၤဆူမဲာ်ညါန့ၣ် ပှၤတဂၤ ဝံသးစူၤဖးဝဲဒၣ် 19 တုၤလၢ 20 နီၤ, ပှၤတဂၤဝံသးစူၤနီၤ ဖးန့ၢ် 19 တုၤလၢ 20. နနာ်လၢယွၤအိၣ်တဂၤဃီလီၤ. နမၤတၢ်ဂ့ၤလီၤ. တၢ်နါတဖၣ်နာ်စ့ၢ်ကီးတၢ် ဒီးကနီၣ်ကစၢ်လီၤ. ဘၣ်ဆၣ်ဒီးပှၤတဂီၢ်တသီၣ်ဘၣ်တဂၤဧၢ, တၢ်မၤတဖၣ်တအိၣ်ဘၣ်ဒီး တၢ်နာ်မ့ၢ်တၢ်သံန့ၣ် တၢ်မိၣ်သ့ၣ်ညါနသးစ့ၢ်ကီးဧါ. မ့ၢ်ပဖးလၢပှၤကညီကျိာ်န့ၣ် အဝဲတဲဝဲဒၣ်ခီပညီန့ၣ် နမ့ၢ်ဖးလၢကလီၤဝါကျိာ်န့ၣ် အဝဲဒၣ် ရှဲအါတစဲးဖိလၢခီပညီတဲဝဲဒၣ်န့ၣ် တၢ်ဝံတၢ်နါကီးတၢ်သ့ၣ်တဖၣ်န့ၣ် အဝဲသ့ၣ်သ့ၣ်ညါဝဲဒၣ်လၢကစၢ်ယွၤအိၣ်, အဝဲသ့ၣ်နာ်ဝဲစ့ၢ်ကီးကစၢ်ယွၤ, အနာ်ဝဲလၢကစၢ်ယွၤနာ်က့န့ၣ် တနာ်ဝဲဒၣ်လၢခီပညီန့ၣ် တူၢ်လိာ်ဝဲလၢ ခီပညီန့ၣ် တနာ်ဝဲဒၣ်လၢကစၢ်ယ့ၣ်ၡူးခရံာ်မ့ၢ်တၢ်အုၣ်က့ၤခီၣ်က့ၤကစၢ်တဂၤလၢအဝဲသ့ၣ်အဂီၢ်ဘၣ်. လၢအပူၤကွံာ်န့ၣ် ယမ့ၢ်ဘၣ်သံကွၢ်ဖုး ပဝဲသရၣ်သမါမ့ၢ်ဂ့ၤ ဖံဖုမ့ၢ်ဂ့ၤ, နနၢ်ဟူဘူးကစၢ်ယွၤ, နသ့ၣ်ညါအီၤဖဲအကြၢး, ဒီးတုၤလၢနတူၢ်လိာ်က့ၤကစၢ်ယ့ၣ်ၡူးခရံာ် ဒ်သိးနတၢ်အုၣ်က့ၤခီၣ်က့ၤကစၢ်န့ၣ် အတဒ်သိးဘၣ်မ့ၢ်ဧါ. လၢညါခါန့ၣ် နသ့ၣ်ညါန့ၣ် အိၣ်ဒၣ်နသ့ၣ်ညါလၢပှၤတဲဒီး okay, yeah, ယနၢ်ဟူဘူးလီၤ. ကမၤသးဒ်သိးဒီးခဲအံၤ Donald Trump မ့ၢ်ဂ့ၤ Joe Biden မ့ၢ်ဂ့ၤ နသ့ၣ်ညါလီၤ. နာ်က့တမ့ၢ်လၢနအဲၣ်အီၤ နနာ်အီၤတုၤလီၤတီၤလီၤဘၣ်မ့ၢ်ဧါ. အဝဲန့ၣ်အဃိန့ၣ် ပှၤအိၣ်ဒီဒူၣ်လၢ သ့ၣ်ညါကစၢ်ယ့ၣ်ၡူးခရံာ်, ပှၤအိၣ်ဒီဒူၣ်လၢ သ့ၣ်ညါကစၢ်ယ့ၣ်ၡူးခရံာ်ဒီးသမၢကစၢ်ယ့ၣ်ၡူးခရံာ်, ပှၤအိၣ်ဒီဒူၣ်လၢသ့ၣ်ညါကစၢ်ယ့ၣ်ၡူးခရံာ် နာ်က့တမ့ၢ်လၢတူၢ်လိာ်ဝဲဒီးနာ်ဝဲလၢသးဒီဖျၢၣ်ညါဘၣ်, အိၣ်ဒီးဆိကမိၣ် အကစၢ်ဆိကမိၣ်ဝဲလၢ ယနာ်ကစၢ်ယ့ၣ်ၡူးခရံာ်အိၣ်စ့ၢ်ကီး. ဘၣ်မနုၤလဲၣ်န့ၣ် ပမ့မ့ၢ်ဘၣ်ဖုးပှၤလၢအစူၢ်က့ၤနာ်က့ၤယွၤ ပကစၢ်ယ့ၣ်ၡူးခရံာ်နီၢ်ကီၢ်ဒီး အသူအသၣ်သ့ၣ်တဖၣ်ကဖျါဝဲဒၣ်လီၤ. အသူအသၣ်မ့ၢ်တဖျါဘၣ်ဒီး ဒီပုၢ်ဝဲၢ်ဧၢ, ဘၣ်သ့ၣ်သ့ၣ် ပကလီၤဂာ်ဘၣ်ဖုးဒီးတၢ်နာ်သ့ၣ်တဖၣ်လၢ သ့ၣ်ညါကစၢ်ယွၤသနာ်က့ဒီး ခီဖျိလၢတနာ်ဝဲဒ်တၢ်အုၣ်က့ၤခီၣ်က့ၤကစၢ်တဂၤဘၣ်အသိးအဃိန့ၣ် မုၢ်တနံၤန့ၣ် အဝဲကအိၣ်ဒၣ်လၢ လရာ်မ့ၣ်အူအပူၤလီၤ. အဝဲန့ၣ်မ့ၢ်တၢ်နီၢ်ကီၢ် မ့ၢ်တၢ်မ့ၢ်တၢ်တီ, ဘၣ်မနုၤလဲၣ်နီၤ, နမ့ၢ်ဘၣ်ကွၢ်ကဒါက့ၤ တၢ်လၢလီၤ စဲဝံၤစါနီၤ လီၤထၢန့ၢ်သူၣ်ထၢသးတခါ, နပာ်သးဒံးဧါလၢ လံာ်တၢ်သးခုကစီၣ်အပူၤန့ၣ် ကစၢ်ယ့ၣ်ၡူးခရံာ်ဟးတၢ်လီၢ်တတီၤဂ့ၤတတီၤဂ့ၤန့ၣ် တၢ်နာ်လၢအအိၣ်လၢပှၤအပူၤသ့ၣ်တဖၣ်န့ၣ် သ့ၣ်ညါဝဲတဘျီဃီလီၤ. နထံၣ်ဧါ, အဝဲသ့ၣ်သ့ၣ်ညါဝဲ, အတတူၢ်လိာ်ဝဲဘၣ်, အတတူၢ်လိာ်ဝဲဘၣ် အပျ့ၤဝဲဒၣ်. အဃိန့ၣ် ပဝဲစ့ၢ်ကီးန့ၣ် ပဘၣ်သ့ၣ်ညါလၢတၢ်လၢကစၢ်ယ့ၣ်ၡူးခရံာ် မံယ့ၣ်ၡူး ကစၢ်ယ့ၣ်ၡူးခရံာ် Jesus မံယ့ၣ်ၡူး ကစၢ်ယ့ၣ်ၡူးခရံာ်န့ၣ် တဘၣ်ဆိကမိၣ်လၢပှၤအါတက့ၢ်ပှၤသ့ၣ်ညါလီၤ. သနာ်က့ဒီး ပှၤသ့ၣ်ညါအီၤဒ်သိးဒီးပှၤသ့ၣ်ညါအီၤ, ယသ့ၣ်ညါမ့ၢ်သရၣ်တဂၤန့ၣ် နာ်က့တမ့ၢ်လၢနနာ်အီၤ, နတူၢ်လိာ်အီၤ, နအဲၣ်အီၤ, ဒီးနကဘူၣ်ဒီးဘါထီၣ်အီၤဘၣ်, နသ့ၣ်ညါနီၤ. နာ်က့ဒီးဖဲအံၤ စီၤယၤကိာ်အဲၣ်ဒိးမၤလီၤတံၢ်က့ၤဝဲဒၣ်န့ၣ် ဒီပုၢ်ဝဲၢ်ဧၢ, နဆိကမိၣ်လၢနနာ်တၢ်လံန့ၣ် တဘၣ်ဆိကမိၣ်လၢအိၣ်ဒၣ်လၢပှၤတဲနၤဒီး အိ ယနာ်တၢ်ခါအံၤ, သုတမ့ၢ်ဒ်န့ၣ်တဂ့ၤ. မ့မ့ၢ်တခီန့ၣ် နကနာ်ဝဲဒၣ်လၢနသူၣ်က့ၣ်သးလဲ, နကအၢၣ်လီၤလၢနထးခိၣ်လၢကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤကစၢ်, ဒီးနမ့ၢ်နာ်အီၤသၢပျၢၤတဟီဒုန့ၣ် နတၢ်မၤ, တၢ်နာ်အသူအသၣ် ကဘၣ်အိၣ်ဖျါလၢနတၢ်အိၣ်မူပူၤလီၤ. ဘၣ်မနုၤလဲၣ်န့ၣ် တၢ်နာ်သ့ၣ်တဖၣ်မးန့ၣ် အဝဲသ့ၣ်သ့ၣ်ညါယွၤ, တၢ်နာ်သ့ၣ်တဖၣ်န့ၣ်မးန့ၣ် နာ်ဝဲလၢကစၢ်ယွၤန့ၣ်မ့ၢ် ကစၢ်ယွၤန့ၣ်နီၢ်ကီၢ်, နာ်က့ဒီးခီဖျိလၢအဝဲသ့ၣ်တနာ်ဝဲလၢသူၣ်လၢသးဒီးတူၢ်လိာ်ဝဲဒီး နာ်ဝဲလၢအုၣ်ဒ်သိးတၢ်အုၣ်က့ၤခီၣ်က့ၤကစၢ်တဂၤအသိးဘၣ်, ဒီးနာ်ဝဲဒၣ်လၢအဝဲသ့ၣ်မ့ၢ်ပှၤတၢ်ဒဲးဘး, ဒီးလိၣ်ဘၣ်ပှၤလၢကမၤဘူၣ်ဖျဲးထီၣ်က့ၤအီၤ လၢမ့ၢ်ဝဲဒၣ်မ့ၤၡံယၤကစၢ်ယ့ၣ်ၡူးခရံာ်ဘၣ်, ဒီးတနာ်စ့ၢ်ကီးဝဲဒၣ် ဒ်န့ၣ်ဘၣ်အဃိန့ၣ် ပထံၣ်ဘၣ်လၢအဝဲသ့ၣ် အိၣ်ဘၣ်ဝဲဒၣ်လၢလရာ်မ့ၣ်အူအပူၤလီၤ. အဃိန့ၣ် ပကွၢ်ကဒါက့ၤမ့ၢ်တၢ်လၢတခါလၢပဘၣ်ဆိကမိၣ်လီၤက့ၤသး, အဃိန့ၣ် တၢ်အိၣ်ဖှိၣ်သရၣ်တဂၤတဲဝဲဒၣ်နီၤ, နမ့ၢ်လဲၤနာ်က့လၢသရိာ်နာ်က့ဒီး အဘျီတဖၣ်အဘျီ နမ့တမ့ၢ်ပှၤလၢစူၢ်က့ၤနာ်က့ၤယွၤပကစၢ်ယ့ၣ်ၡူးခရံာ်နီၢ်နီၢ်ဘၣ်ဒီး ဒီပုၢ်ဝဲၢ်ဧၢ, အဆၢကတီၢ်မ့ၢ်ဘၣ်န့ၣ် နမ့ၢ်တသ့ၣ်ညါလီၤတံၢ်လၢနကလဲၤဆူပၢ်အိၣ်ကစၢ်ဒီးဧါနီၤ. ဘၣ်မနုၤလဲၣ်န့ၣ် ကစၢ်ယ့ၣ်ၡူးခရံာ်နီၢ်ကစၢ်တဲဝဲဒၣ်မနုၤလဲၣ်, ယမ့ၢ်ကျဲတၢ်မ့ၢ်တၢ်တီတၢ်မူလီၤ. ပှၤတဟဲဘၣ်ဆူပၢ်အိၣ်နီတဂၤဘၣ် မ့တမ့ၢ်လၢယၤဘၣ်န့ၣ်. အဃိန့ၣ် အရ့ဒိၣ်ဒိၣ်မးလၢပဝဲသ့ၣ်တဖၣ် ပကစူၢ်က့ၤနာ်က့ၤယွၤပကစၢ်ယ့ၣ်ၡူးခရံာ် တၢ်အုၣ်က့ၤခီၣ်က့ၤကစၢ်တဂၤအသိး, ဒီးတုၤလၢပစူၢ်က့ၤနာ်က့ၤယွၤပကစၢ်ယ့ၣ်ၡူးခရံာ်ဝဲအလီၢ်ခံန့ၣ် ပတဲလဲၣ် တၢ်ဖံးတၢ်မၤကပိာ်ထီၣ်ဝဲအခံလီၤ. ဒီးတၢ်ဖံးတၢ်မၤန့ၣ်မ့ၢ်ဝဲဒၣ် တၢ်ဒိကနၣ်ယွၤကလုၢ်ကထါ တၢ်အိၣ်မူမၤထွဲယွၤတၢ်ဘၣ်သးန့ၣ်လီၤ. ပမ့ၢ်တမၤဒ်န့ၣ်ဘၣ်ဒီး ပထံၣ်ဘၣ်လၢ တၢ်နာ်သ့ၣ်တဖၣ် နာ်ဝဲသနာ်က့ ခီဖျိလၢအဝဲသ့ၣ်တမ့ၢ်ပှၤလၢစူၢ်က့ၤနာ်က့ၤယွၤပကစၢ်ယ့ၣ်ၡူးခရံာ်ဘၣ်, တၢ်ဖံးတၢ်မၤတအိၣ်ဘၣ်အဃိန့ၣ် အဝဲသ့ၣ်အိၣ်ဘၣ်ဝဲဒၣ်လၢတၢ်မဲအ့ၣ်စဃံးအလီၢ်န့ၣ်လီၤ. ကဲ မ့မ့ၢ်ဒ်န့ၣ် အဆၢဖိ 21 နီၤ, ယဆိကမိၣ်ပှၤကသံကွၢ်တၢ်လၢခံအဃိန့ၣ် အဆၢဖိ 21 ဒီးတုၤလၢ 24 နီၤ ပှၤတဂၤနီၤ ဝံသးစူၤ, အဆၢဖိ 21 တုၤလၢ 24 နီၤ. ပပၢ်စီၤအၤဘြၤဟၣ်ပာ်ထီၣ်အဖိခွါစီၤအံၤစဲးလၢ တၢ်မုၢ်လီၤအဖီခိၣ်ဒီး တၢ်ပာ်တီပာ်လိၤအီၤလၢတၢ်မၤတဖၣ်အဃိ တမ့ၢ်ဘၣ်ဧါ. နထံၣ်လၢတၢ်နာ်မၤဃုာ်ဒီးအတၢ်မၤတဖၣ်, ဒီးတၢ်နာ်လၢထီၣ်ပှဲၤထီၣ်လၢတၢ်မၤတမ့ၢ်ဘၣ်ဧါ. တမ့ၢ် 22 ဘၣ်နီၤ. 24 ဝံသးစူၤ. 24 နီၤ. ဒီးလံာ်န့ၣ်တၢ်လၢထီၣ်ပှဲၤထီၣ်လၢအစံးဝဲဒၣ်, ဒီးစီၤအၤဘြၤဟၣ်နာ်ယွၤ, ဒီးတၢ်ပာ်ကဲလၢတၢ်တီတၢ်လိၤလၢအဂီၢ်, ဒီးတၢ်ကိးအီၤလၢယွၤအတံၤသကိးလီၤ. မၤသးဒ်န့ၣ်ဒီး သုထံၣ်လၢပှၤကညီ ဘၣ်တၢ်ပာ်တီပာ်လိၤအီၤလၢတၢ်မၤတဖၣ်အဃိဒီး, တမ့ၢ်ဘၣ်ထဲတၢ်နာ်အဃိဘၣ်. မ့ၢ်နီၤ တၢ်ဘျုးဒိၣ်မး, ဖဲပထံၣ်ဘၣ်က့ၤစီၤအၤဘြၤဟၣ်န့ၣ် ပသ့ၣ်ညါလၢမ့ၢ်လဲၣ် တၢ်နၢ်ပၢၢ်, တၢ်နၢ်ပၢၢ်န့ၣ် ပမ့ၢ်ကွၢ်လၢက့ၤစီၤအၤဘြၤဟၣ်အဂီၢ်န့ၣ် ကကီနီၤ, အဝဲပတဲလဲၣ် နီၢ်ဒီမါဝၤခံဂၤဃ့ဝဲဖိလၢခီပညီကစၢ်ဒၣ်ဝဲအသွံၣ်အထံ, ဒ်သိးကန့ၢ်ဘၣ်ဝဲ ဒီးပထံၣ်ဘၣ်လၢအသးပှၢ်မးန့ၢ်ဘၣ်ဝဲဒၣ်, ဖိခွါတဂၤအံၤ, ဒီးပထံၣ်ဘၣ်စ့ၢ်ကီးလၢအဝဲ န့ၢ်ဘၣ်ဝဲဒီး ကလုၢ်ထီၣ်ဝဲလၢကစၢ်ယွၤအအိၣ်, ဒီးကစၢ်ယွၤမၤကွၢ်တၢ်မၤအတၢ်နာ်နီၤ, ခီပညီန့ၣ် ပှၤတဂၤအံၤနာ်တၢ်ကစီဒီ, ဒီးပထံၣ်ဘၣ်လၢအဝဲ ယနာ်လၢ ယဆိကမိၣ် နမ့ၢ်အိၣ်ဘၣ်လၢစီၤအၤဘြၤဟၣ်အလီၢ်ဒီး ခဲခဲအံၤအဒိ ကစၢ်ယွၤမ့ၢ်မၢနလဲၤမၤသံနဖိမုၣ်တဂၤဂၤဂ့ၤ နဖိခွါတဂၤဂၤလၢနကလုၢ်ထီၣ်တၢ်န့ၣ် ယဆိကမိၣ်လၢပှဲၤပဂီၢ်န့ၣ် ကကီဖးဒိၣ်, ကကီဖးဒိၣ်ညါ, ယဆိကမိၣ်မး, နာ်က့ဒီးစီၤအၤဘြၤဟၣ်န့ၣ် ပတဲမး အဝဲ နာ်ဝဲဒၣ်နီၢ်လ့တုၤလ့တီၤလၢ okay ယဃ့တၢ်နံၣ်တပှဲၤပှဲၤအံၤ ဒီးကစၢ်ယွၤဟ့ၣ်ယၤ, ဒီးဒ်အၢၣ်လီၤတၢ်ဒီးကစၢ်ယွၤအသိး, ဒီးကစၢ်ယွၤမၢယၤအသိးအဃိန့ၣ် ယကနာ်လၢ ခီပညီန့ၣ် ယတနၢ်ပၢၢ်ဘၣ် နာ်က့ယကနာ်လီၤ. ယတနၢ်ပၢၢ်အဝဲအတၢ်တိာ်ဘၣ်, ယတနၢ်ပၢၢ်ကစၢ်ယွၤအတၢ်ကျဲၤဘၣ် နာ်က့ယကနာ်အီၤ, ယကနာ်အီၤလီၤ. တၢ်ကကဲထီၣ်တၢ်မနုၤမနုၤတသ့ၣ်ညါဘၣ် နာ်က့ယကနာ်အီၤ, ဒီးယကနာ်အီၤတုၤလၢ တဲမးတၢ်ဆိကတၢၢ်လီၤ. အဃိန့ၣ် အဝဲနာ်ဝဲဒၣ်, ဒီးပထံၣ်ဘၣ်လၢအဝဲနာ်ဝဲအဃိန့ၣ် အဝဲကိးထီၣ်ဒၣ်အပျဲၢ်အဘီၣ် အဖိခွါ ဒီးလဲၤဝဲ, ဒီးယသ့ၣ်ညါလၢသုဝဲဖဲကိးဂၤဒဲး သုသ့ၣ်ညါလီၤနီၤ, သုနၢ်ပၢၢ်, သုမ့ၢ်ပှၤလၢအဲၣ်ကစၢ်ယွၤဒီး ကစၢ်ယွၤကလုၢ်ကထါအဃိန့ၣ် တလိၣ်ပတဲအါလၢၤဘၣ်. ဒီးခီဖျိလၢအဝဲမၤဝဲ, ထံၣ်အဝဲနာ်ဝဲ, ဒီးအဝဲမၤဝဲအဃိန့ၣ်, ထံၣ်န့ၣ် ပာ်ဖျါထီၣ်ဝဲဒၣ်ထံၣ် တၢ်နာ်နီၢ်ကီၢ်န့ၣ် အသူအသးမ့ၢ်ဝဲဒၣ် တၢ်ပိာ်ထွဲထီၣ်လၢတၢ်မၤန့ၣ်လီၤ. တၢ်နာ်နီၢ်ကီၢ်န့ၣ် အသူအသးဟဲအိၣ်ဖျါထီၣ်ဝဲဒၣ်လၢ တၢ်မၤသ့ၣ်တဖၣ်န့ၣ်လီၤ. ခီပညီန့ၣ် အဝဲစီၤအၤဘြၤဟၣ်မ့ၢ်နာ်ဝဲဒီး မ့ၢ်တလဲၤကိးအဖိခွါဘၣ်န့ၣ် သ့လီၤ. နာ်က့ဒီး ကအိၣ်လၢလံာ်စီဆှံပူၤလၢတမ့ၢ်တၢ်နာ်အပၢ်လၢၤဘၣ်. ခီဖျိလၢအဝဲတမၤပိာ်ထွဲဝဲန့ၣ်လီၤ. ခီပညီန့ၣ် တၢ်နာ်တခါန့ၣ် အဝဲခဲခဲအံၤန့ၣ် ပထံၣ်ဘၣ်လၢ အိၣ်ဖျါထီၣ်ဝဲဒၣ်လၢယွၤပှၤဃုထၢ ဖးဒိၣ်တဂၤ စီၤအၤဘြၤဟၣ်လၢမ့ၢ်ဝဲဒၣ်တၢ်နာ်အပၢ်, ဒီးမ့ၢ်ကွၢ်က့ၤမုၢ်မဆါတနံၤညါအံၤန့ၣ် အဝဲပဝဲကိးဂၤဒဲး ပမ့ၢ်ဟ့ၣ်တၢ်ဂ့ၢ် ဟ့ၣ်တၢ်ကစီၣ်မ့ၢ်ဂ့ၤ ဟ့ၣ်ဂံၢ်ဘါန့ၣ် အါတက့ၢ်ပထီဘိန့ၣ် တၢ်နာ်န့ၣ် ဒ်သိး ပက့ၤဒိလီၤက့ၤလၢတၢ်နာ်အပၢ်လၢမ့ၢ်ဝဲဒၣ်စီၤအၤဘြၤဟၣ်ထီဘိထီဘိလီၤ. ဒီးမုၢ်တနံၤညါအံၤ စီၤယွၤကိးဒုးသ့ၣ်နီၣ်လီၤက့ၤ ပဝဲပှၤစူၢ်က့ၤနာ်က့ၤတၢ်ဖိကိးနီၢ်ဂၤဒဲး, ဒီးပှၤလၢအအဲၣ်ဒိးတူၢ်လိာ်ကစၢ်ယ့ၣ်ၡူးခရံာ်သ့ၣ်တဖၣ်ကိးဂၤဒဲး, ဒီးပှၤလၢတမ့ၢ်ပှၤခရံာ်ဖိဘၣ်သ့ၣ်တဖၣ်နာ်က့ အဒိသုမ့ၢ်ကွၢ်ဘၣ်ဖုး video တခါအံၤနီၤ နမ့မ့ၢ်ပှၤလၢအမုၢ်လၢ် လၢကအိၣ်ဘၣ်ဒီးယွၤ လၢတၢ်အိၣ်မူလီၤထူလီၤယိာ်န့ၣ် ကျဲထဲတဘိလၢပမၤသ့န့ၣ်မ့ၢ်ဒၣ် တၢ်စူၢ်က့ၤနာ်က့ၤယွၤပကစၢ်ယ့ၣ်ၡူးခရံာ်လီၤ. ဒီးတနံၤညါအံၤဟီဒုးပမၤလိတၢ်န့ၣ် ပမ့မ့ၢ်ပှၤလၢစူၢ်က့ၤနာ်က့ၤ ယွၤပကစၢ်ယ့ၣ်ၡူးခရံာ်နီၢ်နီၢ်လၢပသး ဒီဖျၢၣ်ညါဒီး ပအၢၣ်လီၤလၢပထးခိၣ်န့ၣ် တၢ်ဖံးတၢ်မၤသ့ၣ်တဖၣ်ကပိာ်ထွဲထီၣ်ဝဲအခံ အဝဲန့ၣ် စီၤယၤကိာ်တဲဝံၤတဲက့ၤဝဲဒၣ် ဟ့ၣ်ဝဲအဒိလၢ ပဒီပုၢ်ဝဲၢ်လၢခရံာ်ပူၤသ့ၣ်တဖၣ် ဟ့ၣ်ဝဲအဒိလၢတၢ်နာ်သ့ၣ်တဖၣ် ဟ့ၣ်အဝဲ ဟ့ၣ်ဝဲအဒိလၢတမ့ၢ်ဘၣ်မး အဝဲဒုးထံၣ်ဝဲဒၣ်အကပၤကပၤဒ်သိးဒီး ပကနၢ်ပၢၢ်လီၤတံၢ် တၢ်လၢတၢ်နာ်လၢအသံန့ၣ်ကလီၤဂာ်ဒ်လဲၣ် တၢ်နာ်လၢအမူန့ၣ်ကလီၤဂာ်ဒ်လဲၣ်မး ဖဲအံၤန့ၣ် အဝဲဟ့ၣ် အဝဲဒုးထံၣ်ပှၤစ့ၢ်ကီးလၢ စီၤအၤဘြၤဟၣ်မ့ၢ်ဝဲဒၣ်တၢ်နာ်အပၢ် ဒီးဘၣ်တၢ်ပာ်တီပာ်လိၤ ဘၣ်တၢ်ကိးလၢတၢ်နာ်အပၢ် ခီဖျိလၢ အဝဲနာ်ဝဲတကးဘၣ် လၢနာ်ဝဲနီၢ်ကီၢ်အဃိန့ၣ် မၤပိာ်ထွဲဝဲအဃိန့ၣ် ပထံၣ်ဘၣ်လၢ ဘၣ်တၢ်ပာ်ပနီၣ်လၢ တၢ်နာ်အပၢ်န့ၣ်လီၤ. မ့မ့ၢ်ဒ်န့ၣ် ပှၤတဂၤဝံသးစူၤဖးကတၢၢ်န့ၢ်က့ၤယၤ အဆၢဖိ 25 တုၤလၢအကတၢၢ်နီၤ ဒီးပကမၤကတၢၢ်အီၤဖဲန့ၣ်လီၤ. ဒီးဒ်န့ၣ်အသိး, ဃဲသဲမုၣ်နီၢ်ရၤဃးတဂၤတူၢ်လိာ်ကလူးတဖၣ်ဒီး မၢအက့ၤက့ၤကျဲတဘိဒၣ်ဒီး, ဘၣ်စ့ၢ်ကီးတၢ်ပာ်တီပာ်လိၤအီၤလၢ တၢ်မၤတဖၣ်အဃိ တမ့ၢ်ဘၣ်. အဂ့ၢ်ဒ်အံၤ, ဒ်နီၢ်ခိတအိၣ်ဘၣ်ဒီးသးန့ၣ်မ့ၢ်တၢ်သံအသိးန့ၣ်, တၢ်နာ်တအိၣ်ဘၣ်ဒီးတၢ်မၤတဖၣ်မ့ၢ်တၢ်သံစ့ၢ်ကီးဒ်န့ၣ်အသိးလီၤ. အဃိန့ၣ် အဝဲမၤကတၢၢ်က့ၤဝဲဒ်လဲၣ်နီၤ. အဝဲမုၢ်ကၢၢ်န့ၣ် အဝဲဒုးထံၣ်ပှၤလၢ ယွၤပှၤဃုထၢလၢလီၤဘီလီၤမုၢ်လၢ ထီဘိန့ၣ် တၢ်နာ်အပၢ် စီၤအၤဘြၤဟၣ်နီၤ. နာ်က့ထီဘိ နတညီနုၢ်ပှၤတဲလၢ ကဲ ပကနာ်သကိးတၢ်ဒ်သိး ပှၤဃဲသဲမုၣ်နီၢ်ရၤဃးန့ၣ် ပှၤတတဲနီတစဲးဘၣ်. နာ်က့န့ၣ် အဝဲဒုးထံၣ်ပှၤခီပညီန့ၣ် တၢ်လၢတၢ်နာ်နီၢ်ကီၢ်န့ၣ် တမ့ၢ်ထဲလၢပှၤမံၤဟူသၣ်ဖျါသရၣ်ဒိၣ်သမါထီဒီးပှၤဃုထၢဘၣ်. ပှၤလၢအဘၣ်အၢဘၣ်သီဒၣ်လဲာ် မ့မ့ၢ်ပှၤလၢအစူၢ်က့ၤနာ်က့ၤယွၤပကစၢ်ယ့ၣ်ၡူးခရံာ်နီၢ်ကီၢ်န့ၣ် အဝဲ နာ်ဝဲနီၢ်ကီၢ်န့ၣ် ပတဲဒ်လဲၣ် အတၢ်နာ်အသူအသး ကအိၣ်ဖျါထီၣ်က့ၤဝဲစ့ၢ်ကီးလီၤ. ဒီးအဝဲမ့ၢ်နာ်ဒီးအသူၣ်အသးမ့ၢ်အိၣ်ဖျါထီၣ်စ့ၢ်ကီးနီၢ်ကီၢ်န့ၣ် အဝဲစ့ၢ်ကီးန့ၣ် ကတုၤဘၣ်ဆူမူခိၣ်ဒ်စီၤအၤဘြၤဟၣ်အသိးလီၤ. အၤမ့ၣ်. ကစၢ်ယွၤအံၤဂ့ၤဒိၣ်မးနီၤ, ဒီပုၢ်ဝဲၢ် ကစၢ်ယွၤအံၤဂ့ၤဒိၣ်မး. အဃိန့ၣ်မုၢ်တနံၤညါအံၤ မ့ၢ်ကွၢ်ဒၣ်က့ၤ တၢ်တခါလၢယအဲၣ်ဒိးလၢပကသ့ၣ်ညါစ့ၢ်ကီးန့ၣ် တၢ်လၢ ပိာ်မုၣ်တဂၤအံၤနီၤ, ဃဲသဲမုၣ်နီၢ်ရၤဃးတဂၤအံၤန့ၣ် အဝဲမ့ၢ်ကလီၤဝါကိးတၢ်ကတိၤလၢ Gentile, မ့ၢ်ပိာ်မုၣ်တဂၤလၢတမ့ၢ်ပှၤယူဒၤဖိဘၣ်, မ့ၢ်ပှၤပိာ်မုၣ်လၢခီပညီတခီပိာ်မုၣ်ဖိ, သနာ်က့ဒီး ဖဲလၢအဝဲ ကလူးဟဲလၢအအိၣ်ဒီး အဝဲမၤစၢၤဘၣ်ကလူးဒီး အီ နာ်ဝဲဒၣ်ပှၤသ့ၣ်တဖၣ်အံၤဒ်ဟဲလၢကစၢ်ယွၤလီၤ. အဝဲနာ်ဝဲန့ၣ် အဝဲဟံးန့ၢ်ဝဲခီၣ်ကါလၢအမ့ၢ်ဝဲဒၣ် မၤတၢ်တမံၤမံၤ, ခီပညီမၤတၢ်တမံၤမံၤ, အိၣ်ဖျါထီၣ်ဝဲလၢတၢ်အိၣ်မူအပူၤလၢအဝဲမၤဝဲဒၣ်, လၢတၢ်န့ၣ်အဃိန့ၣ် အဝဲပာ်တၢ်ပာ်တီပာ်လိၤအီၤ, ဒီးမ့ၢ်စ့ၢ်ကီးပှၤတဂၤလၢ ပထံၣ်ဘၣ်လၢတၢ်နာ်ဒီးတၢ်မၤ အဟ့ၣ်ဂံၢ်ဘါလၢဟဲခီဖျိစီၤယၤကိာ်န့ၣ် အဝဲအမံၤပၣ်ဃုာ်ဖဲန့ၣ်လီၤ. အဃိန့ၣ် မ့ၢ်ကွၢ်က့ၤ 26 န့ၣ် စီၤယၤကိာ်ဆီၣ်က့ၤဝဲဒ်အံၤ ယနာ်လၢ ပဆ့ၣ်နီၤဖဲအံၤတဖှဲးနီၤ, ဘၣ်သ့ၣ်သ့ၣ် ပှၤလၢပအဲၣ်သ့ၣ်တဖၣ်လဲၤပူၤကွံာ်ဟီၣ်ခိၣ်ကအိၣ်ဝဲ, ဘၣ်သ့ၣ်ကအိၣ်လီၤ. ပတံၤသကိးဧါ, မ့ၢ်ပမိၢ်ပပၢ်ဧါ, ပဒီပုၢ်ဝဲၢ်ဧါ, ပဖိပလံၤဧါနီၤ, ကအိၣ်လီၤ. ဒီးပမ့ၢ်က့ၤကွၢ်ကဒါက့ၤနီၤ, ဖဲလၢပှၤတဂၤန့ၣ် အသးသမူမ့ၢ်တအိၣ်လၢၤဘၣ်န့ၣ် အဝဲပတဲဒ်လဲၣ်, အိၣ်ဒၣ်ကဲထီၣ်တၢ်သံ, ကဲက့ၤဒီးဟီၣ်ခိၣ်လီၤ. ဒ်န့ၣ်အသိး အဝဲတဲဝဲဒ်လဲၣ်, ပဝဲစ့ၢ်ကီးန့ၣ် ပမ့ၢ်တဲလၢပနာ်တၢ် ပနာ်တၢ်, ပကိးလီၤသးလၢပှၤခရံာ်ဖိန့ၣ်ညီညီလီၤ. ပကိးလီၤသးလၢပှၤခရံာ်ဖိ ပတဲလၢပနာ်တၢ်န့ၣ် ပတဲ ပှၤကိးဂၤဒဲးတဲသ့လီၤ. တၢ်နါမးတဲဝဲသ့လီၤထံဧါနီၤ. နာ်က့ဒီး မ့မ့ၢ်တၢ်နာ်နီၢ်နီၢ်န့ၣ် ကဘၣ်အိၣ်ဝဲဒီး ကဘၣ်ပိာ်ထွဲဒၣ်ခံ လၢတၢ်ဖံးတၢ်မၤ, တၢ်နာ်သူၣ်အသးန့ၣ် ကဘၣ်မ့ၢ်ဝဲဒၣ်တၢ်ဖံးတၢ်မၤ, တၢ်ဆီတလဲသ့ၣ်တဖၣ်, တၢ်ဆိၣ်ဂ့ၤသ့ၣ်တဖၣ်, တၢ်မူထီၣ်ဂဲၤထီၣ်သ့ၣ်တဖၣ်, တၢ်ဒိၣ်ထီၣ်သ့ၣ်တဖၣ် ကဘၣ်အိၣ်ဝဲဒၣ်လီၤ. အဃိန့ၣ်မုၢ်တနံၤညါအံၤ နမ့ၢ်က့ၤကွၢ်ဒၣ်က့ၤတၢ်လၢအဖုၣ်ကတၢၢ်န့ၣ် တၢ်နာ်လၢအသံန့ၣ် ပတဲနာ်က့ဖဲလဲၣ်ပတဲ တၢ်နာ်လၢအသံန့ၣ် တမ့ၢ်ကတုၤဆူမူခိၣ်ဘီမုၢ်ဘၣ်. မ့မ့ၢ်တၢ်နာ်လၢအမူန့ၣ် ကမ့ၢ်ပှၤသ့ၣ်တဖၣ်အံၤလၢကထံၣ်ဘၣ်ဝဲဒၣ်ပၢ်အမဲာ်လီၤ. ဒီးတၢ်နာ်လၢအသံခီပညီန့ၣ် ဘၣ်သ့ၣ်သ့ၣ် ဒ်သိးပဖံတဲမုၢ်ကွဲးန့ၣ် ပှၤသ့ၣ်တဖၣ်အံၤဆိကမိၣ်ဝဲလၢအနာ်နာ်က့န့ၣ် တမ့ၢ်လၢအနာ်ဝဲဘၣ်. အိၣ်ဒၣ်လၢအဝဲသ့ၣ်သ့ၣ်ညါကစၢ်ယွၤဒ်န့ၣ်လီၤ. ဒ်သိးတၢ်နါသ့ၣ်တဖၣ်သ့ၣ်ညါယွၤအသိး, ဒ်သိးတၢ်နါသ့ၣ်တဖၣ်သ့ၣ်ညါကစၢ်ယ့ၣ်ၡူးခရံာ်အသိးလီၤ. နာ်က့တမ့ၢ်လၢကနာ်ဝဲဒၣ်ဘၣ်. ဘၣ်မနုၤလဲၣ်န့ၣ် ယနီၢ်ကစၢ်ဒၣ်ယဲ ယတဲမ့ၢ်ကပျးသုဝံၤလံ. အပူၤကွံာ်န့ၣ် ယသ့ၣ်ညါကစၢ်ယွၤ, ယဃ့ဘါထုကဖၣ်ဒၣ်ဒံး, ယလဲၤထီၣ်သးဝံၣ်တၢ်လၢသရိာ်ပူၤ, ယမၤလိ Sunday school နာ်က့ဒီး တမ့ၢ်လၢယနာ်အီၤလၢယသးဒီဖျၢၣ်ညါဘၣ်. တုၤလၢယနာ်က့ၤအီၤလၢယသးဒီဖျၢၣ်ညါန့ၣ် အဝဲဆီတလဲယတၢ်အိၣ်မူလီၤ. အဝဲဆီတလဲက့ၤတၢ်လၢတဂ့ၤဘၣ်သ့ၣ်တဖၣ်, ဆီတလဲက့ၤတၢ်အုၣ်တၢ်ကျၢ်သ့ၣ်တဖၣ်, အဝဲ သးစီဆှံလၢယလိၤန့ၣ် အဝဲဟ့ၣ်ဂံၢ်ဘါယၤလၢယအဲၣ်ဒိးဖးကလုၢ်ကထါအါထီၣ်, ယအဲၣ်ဒိးစံးထီၣ်ပတြၢၤအီၤ, ယအဲၣ်ဒိးဘူၣ်ထီၣ်ဘါထီၣ်အီၤ, ယအဲၣ်ဒိးမၤဂ့ၤတၢ်. ဘၣ်မနုၤလဲၣ်န့ၣ် ကစၢ်ယ့ၣ်ၡူးခရံာ်မၢပမၤဒၣ်ဝဲန့ၣ်, ဒီးပမ့မ့ၢ်ပှၤလၢအစူၢ်က့ၤနာ်က့ၤယွၤ ပကစၢ်ယ့ၣ်ၡူးခရံာ်သ့ၣ်တဖၣ်လၢသးဒီဖျၢၣ်ညါန့ၣ် ပကအဲၣ်ဒိးလိဂၤဒီးအီၤလၢအါထီၣ်လီၤ. ဒီးကစၢ်ခရံာ်ဟဲန့ၣ်မၤမနုၤလဲၣ်, ဟဲန့ၣ်လၢကဃုက့ၤပှၤလီၤမၢ်သ့ၣ်တဖၣ်, ဒီးနၤစ့ၢ်ကီး တုၤလၢနမ့ၢ်က့ၤယွၤအဖိမုၣ်ဖိခွါန့ၣ်, လၢနခိၣ်နူာ်ပူၤဒီးလၢယခိၣ်နူာ်ပူၤန့ၣ် ကြၢးအိၣ်ဝဲမနုၤလဲၣ်, ယမ့ၢ်ပှၤတမှံၤ, ခဲအံၤန့ၣ် အပူၤကွံာ်န့ၣ် ယမ့ၢ်ဝဲဒၣ်တၢ်ဒဲးဘးကုၢ်အပှၤ တၢ်ဒဲးဘးဖိမုၣ်ဖိခွါ, ကစၢ်ယ့ၣ်ၡူးခရံာ်အသွံၣ်စီဆှံသ့က့ၤယၤ, သ့စီဆှံက့ၤယၤအဃိန့ၣ် ယမ့ၢ်က့ၤဝဲဒၣ်ယွၤအဖိမုၣ်ဖိခွါ, ယအဲၣ်ဒိးအိၣ်မူလၢကစၢ်ယွၤအလၤကပီၤအဂီၢ်လီၤ. ဒီးယတၢ်နာ်အသူၣ်အသးန့ၣ် ကအိၣ်ဖျါလၢယတၢ်အိၣ်မူပူၤ, ဒ်သိးမုၢ်ကယတဲဆိဘၣ်စၢၤ, ပဝဲတနီၤကမ့ၢ်ဝဲတၢ်ထုကဖၣ်, ပဝဲတနီၤကမ့ၢ်ဝဲတၢ်အဲၣ်ပှၤလၢပဃုာ်, ပဝဲတနီၤကမ့ၢ်တၢ်မၤစၢၤပှၤလၢပဃုာ်, ပဝဲတနီၤကမ့ၢ်မတၤလဲၣ်, ကမ့ၢ်ဝဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါပှၤလၢပဃုာ်, ပဝဲတနီၤကမ့ၢ်ဝဲဒၣ်ပှၤလၢအထုကဖၣ်တၢ်, ပဝဲတနီၤကမ့ၢ်ပှၤလၢအသိၣ်လိတၢ်, ပဝဲတနီၤကမ့ၢ်ပှၤလၢ ကွၢ်ဖိသၣ်ဆံးသ့ၣ်တဖၣ်, ပဝဲတနီၤကမ့ၢ်ပှၤလၢဟးပိာ်ကၠိပှၤကညီလၢပကဟဲဘါယွၤသရိာ်, ပဝဲတနီၤကမ့ၢ်ပှၤ အဝဲန့ၣ်တၢ်သူတၢ်သၣ်သ့ၣ်တဖၣ်န့ၣ်, အဝဲန့ၣ်ကဘၣ်အိၣ်ဖျါထီၣ်လၢပတၢ်အိၣ်မူအပူၤလီၤ. လၢတၢ်ကတိၤတအါတစှၤဘၣ်, တနံၤညါအံၤန့ၣ် မ့ၢ်ဒၣ်ပမၤလိသကိးဝဲဒၣ်တၢ်နာ်လၢအသံ, တၢ်နာ်လၢအမူ, ဒီးယနာ်လၢသုဝဲသုမ့ၢ်စ့ၢ်ကီးပှၤသ့ၣ်တဖၣ်လၢစူၢ်က့ၤနာ်က့ၤယွၤပကစၢ်ယ့ၣ်ၡူးခရံာ်, ဒီးသုတၢ်နာ်န့ၣ်ဂ့ၤဝဲ, ဒီးအဃိန့ၣ် ပတဲလဲၣ် ပကကျဲၤတၢ်ဆူမဲာ်ညါ, ပကကျဲးစၢးသူၣ်ထီၣ်သးထီၣ်အါန့ၢ်ဒံးအလီၢ်ဒံး, ပကစၢ်တအီၣ်ဘၣ်, သနာ်က့ဒီးပှၤလၢပဃုာ်သ့ၣ်တဖၣ်ကအီၣ်ဘၣ်ဝဲ, ဒီးအဝဲန့ၣ် အဝဲသ့ၣ်ကဟ့ၣ်က့ၤတၢ်လၤကပီၤဆူပပၢ်အအိၣ်န့ၣ်, မ့ၢ်စ့ၢ်ကီးဝဲဒၣ်တၢ်ကတိၤဆၢဂ့ၤဆၢဝါလၢခံလီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပှၤကိးနီၢ်ဂၤဒဲးတက့ၢ်. တၢ်ဘျုး, ကဲသရၣ်ဝံၤလံနီၤ. တၢ်သံကွၢ်မ့ၢ်ဂ့ၤ, တၢ်လၢပအဲၣ်ဒိးတဲမ့ၢ်ဂ့ၤ မ့ၢ်အိၣ်မး ပတဲသကိးသ့နီၤ. မ့ၢ်တၢ်ဘျုးဒိၣ်မးနီၤ, ပစံးဘျုးပသရၣ်လၢဟ့ၣ်ဘၣ်တၢ်ဆၢကတီၢ်, ဒီးဟဲ ဟ့ၣ်ခီဟ့ၣ်နီၤဝဲလၢကစၢ်ယွၤကလုၢ်ကထါသ့ၣ်တဖၣ်ဒီးပနာ်လၢပှၤကိးနီၢ်ဂၤဒဲးနီၤ, ပဒိးန့ၢ်တၢ်ဂံၢ်တၢ်ဘါန့ၣ်လီၤ. ဒီးခဲပကလဲၤလၢတၢ်သံကွၢ်စံးဆၢမ့ၢ်ဂ့ၤ, တၢ်ဟ့ၣ်ခီဟ့ၣ်နီၤအါထီၣ်မ့ၢ်ဂ့ၤ, တၢ်ဟ့ၣ်ဂံၢ်ဟ့ၣ်ဘါမ့ၢ်ဂ့ၤ, တဲဂ့ၤတၢ်လဲၤခီဖျိသ့ၣ်တဖၣ်မ့ၢ်ဂ့ၤသ့လီၤ. အဃိဒီးပကဟ့ၣ်တၢ်ဆၢကတီၢ်လၢပှၤကိးနီၢ်ဂၤဒဲးအစုပူၤနီၤ. သုသံကွၢ်, သုတၢ်န့ၣ် မ့ၢ်ယတဲဒၣ် သုတနၢ်ပၢၢ်ဘၣ်ဟါသ့ၣ်ညါဘၣ်, သံကွၢ်သ့နီၤ, ဟ့ၣ်နီၤဟ့ၣ်ခီသ့နီၤ, တၢ်သံကွၢ်မ့ၢ်တအိၣ်မးနက့ဘၣ်နီတမံၤဘၣ်, ဘၣ်မနုၤလဲၣ်ဘၣ်သ့ၣ် သုဖးဘၣ်လံာ်ယၤကိးအဘျီတဖၣ်အဘျီလံသ့ၣ်ညါမး, အဃိန့ၣ် ဘၣ်သ့ၣ်သုတၢ်သံကွၢ်တအိၣ်မး ဘၣ်နီတမံၤဘၣ်, နက့ဒီးဟ့ၣ်နီၤဟ့ၣ်ခီယံၤနီၤ, ပအဲၣ်ဒိးနၢ်ဟူယံၤလၢသုအိၣ်ယဲၢ် တၢ်လၢတၢ်သံကွၢ်တအိၣ်ဘၣ်န့ၣ် အဂ့ၤအိၣ်ဝဲဒၣ်ခံထံၣ်, တၢတထံၣ် ပသံကွၢ်တၢ်တဘၣ်ဘၣ်အဃိ, ပှၤကညီအလုၢ်အလၢ်န့ၣ် ပသံကွၢ်တၢ်တဘၣ်ဘၣ်, ပှၤမ့ၢ်တဲတၢ်သံကွၢ်အိၣ်ဧါ အၢ တအိၣ်ဘၣ်နီၤ, အခီပညီ ပသံကွၢ်တၢ်တဘၣ်ဘၣ်အဃိ, တၢ်ခံခါတခါန့ၣ် ခီဖျိလၢသရၣ်သိၣ်လိတၢ်ရှင်းအဃိန့ၣ်နီၤ, ပနၢ်ပၢၢ်အီၤရှင်းအဃိန့ၣ် ပတလိၣ်ပသံကွၢ်ဘၣ်နီၤ, တဟါညါအံၤ ပစံးဘျုးသရၣ်လၢအသိၣ်လိတၢ် အဝဲန့ၣ်ရှင်းရှင်းဖိ အဃိသတးဒီး အီၣ်ညီ မ့မ့ၢ်လၢယဲ တဂၤအဂီၢ်ဒီး ယနၢ်ပၢၢ်အီၤကစဒီလီၤ. တၢ်သံကွၢ်လၢယဂီၢ်တအိၣ်ဘၣ်. တၢ်ဘျုး တၢ်ဘျုးဖံဖံနီၤ, ယမုၢ်လၢ်လၢကမ့ၢ်ဒၣ်ဝဲ တၢ်သံကွၢ်တအိၣ်ဘၣ်လၢခံခါတခါနီၤ, တၢ်ဘျုးဒိၣ်မးနီၤဖံနီၤ မ့ၢ် ပှၤလၢအဂၤမ့ၢ် အဲၣ်ဒိးဟ့ၣ်နီၤဟ့ၣ်ခီမ့ၢ်ဂ့ၤ အဲၣ်ဒိးကတိၤတၢ်မ့ၢ်သ့လီၤမ့ၢ်ဧါသရၣ်နီၤ, ယဆိကမိၣ်ဘၣ်နီတမံၤဘၣ်, တၢ်သံကွၢ်မ့ၢ်တအိၣ်ဘၣ်န့ၣ်က့ ပတဲသကိးသ့မ့ၢ် ဃ့ဝံသးစူၤဖုရိဘၣ်, ဖုရိ ကပာ်ဖျါထီၣ်တၢ်ထံၣ်ဝဲ အဝဲယကသံကွၢ်ဒ်သုဒီးသရၣ် အါတက့ၢ်ပှၤသံကွၢ်ဘၣ်ဃး ပှၤမ့ၢ်မၤလိတၢ်ဂ့ၢ်ဝဲန့ၣ် အါတက့ၢ်ပှၤသံကွၢ်ဝဲဒၣ်. Okay, မ့ၢ်စံးဒ်န့ၣ် ပှၤတဂၤန့ၣ် ဒုးစူးဒုးဘျၢတၢ်လံ, နာ်ခရံာ်အဃိန့ၣ် ဒုးစူးဒုးဘျၢတၢ်လံ, ဘၣ်ဆၣ်နာ်ယိတဘျီတခီၣ်န့ၣ် အတၢ်အိၣ်မူလဲၤတဘၣ်ဘျီးဘၣ်ဒါဝဲဒ်သိးသရၣ်တဲန့ၣ် တလဲၤဘါထုဘါယွၤဘၣ်အဃိ ယမ့ၢ်အိၣ်မူမ့ၢ်ဘၣ်. အဃိန့ၣ် အဝဲသ့ၣ်တဖၣ်ကဒီးအတၢ်န့ၣ် ဒ်သိးလၢအတၢ်အုၣ်က့ၤခီၣ်က့ၤကဒီးမး သံကွၢ်ဒီးကမ့ၢ်မး. အဃိန့ၣ် အါတက့ၢ်တၢ်သံကွၢ်ဝဲန့ၣ် အါတက့ၢ်ပှၤသံကွၢ်အါ ပှၤသံကွၢ်အါတက့ၢ်မး ပမ့ၢ်မၤလိဘၣ်ဃးတၢ်နာ်တခါအံၤမး. အဃိပှၤသံကွၢ်ဝဲဒ်န့ၣ်မ့ၢ်မးမ့ၢ်. အဃိန့ၣ် အဝဲသရၣ်စံးဆၢန့ၢ်ပှၤတစဲးဖိမး. မ့ၢ် ဘၣ်သ့ၣ်သ့ၣ် တသ့ၣ်ညါတၢ်စၢခဲလၢာ်ဘၣ်မး နက့ဒ်သိးယဲယနၢ်ပၢၢ်နီၤ အသိးန့ၣ် ခီပညီန့ၣ် ကစၢ်ယွၤတမုၢ်လၢ်လၢပက perfect နီတဂၤဘၣ်မး. ကစၢ်ယွၤတမုၢ်လၢ်လၢပကမၤညါန့ၣ် လၢထီၣ်ပှဲၤထီၣ်ခဲလၢာ်ခဲဆ့န့ၣ် ကစၢ်ယွၤတမုၢ်လၢ်နီတဘျီဘၣ်. အတၢ်အဝဲသ့ၣ်ညါဝဲဒၣ်လၢပမ့ၢ်အဖိ ဒီးသ့ၣ်ညါစ့ၢ်ကီးဝဲဒၣ်လၢပကလိာ်ဃံၤဒံးအဖိမုၣ်လီၤ. မ့ၢ် ပကလိာ်ဃံၤဒံးအဖိမုၣ်လီၤ. နက့ဒီးပထံၣ်ဘၣ်စ့ၢ်ကီးလၢယွၤကလုၢ်ကထါတဲဘၣ်ပှၤလၢ လၢလံာ်မၤတၢ်အပူၤန့ၣ် မ်ပတသုတလီၤဂာ်လၢ ထွံၣ်လၢက့ၤအီၣ်က့ၤအပူၤခဲအံၤခဲအံၤ ဒီးထီလၢက့ၤနုာ်လၢကလါကလီၢ်ပူၤခဲအံၤခဲအံၤတဂ့ၤ. ဘၣ်မနုၤလဲၣ်န့ၣ် ပကကွၢ်ကဒါက့ၤကဒီးပိာ်မုၣ်တဂၤလၢပှၤချုးန့ၢ်အီၤလၢအဝဲ အဲၣ်ဘၢအဝၤတဘျုးဂၤ ဒီးပဝဲစီၤဆူကစၢ်ယ့ၣ်ၡူးခရံာ်အအိၣ် ဒီးပတဲဒ်လဲၣ်, ပှၤကကွဲးသံအီၤလၢလၢာ်န့ၣ်က့ ပှၤတကွဲးအီၤဘၣ်လၢခံကတၢၢ်မ့ၢ်ဧါနီၤ. တၢ်လၢကစၢ်ယ့ၣ်ၡူးခရံာ်တဲအီၤန့ၣ် တမ့ၢ်လၢကစၢ်ယ့ၣ်ၡူးခရံာ်စံၣ်ညီၣ်အီၤဘၣ်. ကစၢ်ယ့ၣ်ၡူးခရံာ်တ condemn အီၤဘၣ်. မ့မ့ၢ်ခီကစၢ်ခရံာ်တဲမလဲၣ် က့ၤဒီးမၤလိာ်တဂ့ၤမး. အဃိန့ၣ် ခီပညီန့ၣ် ပဝဲသ့ၣ်တဖၣ်အီၤဒုန့ၣ် လၢယဂီၢ်န့ၣ်နီၤ, ပမ့မ့ၢ်ပှၤလၢအစူၢ်က့ၤနာ်က့ၤယွၤပကစၢ်ယ့ၣ်ၡူးခရံာ်နီၢ်နီၢ်တဂၤန့ၣ်နီၤ, ပတဲဒ်လဲၣ် ဒ်စီၤယၤကိာ်ဟ့ၣ်ဂံၢ်ဘါပှၤအသိးန့ၣ် အဝဲကြၢးအိၣ်ဖျါထီၣ်ဝဲဒၣ်လၢ တၢ်သူလၢပတၢ်အိၣ်မူအပူၤလီၤ. တဘျီတခီၣ်န့ၣ် ပဒွးလၢ okay ပှၤတဂၤလၢအလဲၤဘါယွၤဆူၣ်န့ၣ် ဘၣ်သ့ၣ်သ့ၣ်အတၢ်နာ်ကဒိၣ်န့ၢ်ဒံး ပှၤတဂၤလၢအလဲၤဘါယွၤနီတဘျီဘၣ်ဒ်န့ၣ် စ့ၢ်ကီးန့ၣ် ပဒွးလီၤတသ့စ့ၢ်ကီးဘၣ်. မ့ၢ် တဘျီတခီၣ်န့ၣ် ပတဲမး ပှၤကအိၣ်ဝဲတနီၤနီၤလၢတလဲၤတုၤလၢသရိာ်ဘၣ်န့ၣ်က့န့ၣ် အနာ်တၢ်, ဒီးအဝဲအဲၣ်ဒၣ်, အဝဲအဲၣ်ဒၣ်, အဝဲလၢအဟံၣ်ပူၤဃီပူၤမ့ၢ်ဂ့ၤ လၢပှၤတဝၢအကျါ အဝဲမၤဝဲအဂ့ၤကတၢၢ်, ဒီးတမ့ၢ်လၢအဝဲအဲၣ်ဒိးမံၤဟူသၣ်ဖျါဘၣ် မ့မ့ၢ်ခီန့ၣ် အဲၣ်ကစၢ်ယွၤဒီးသ့ၣ်ညါဝဲဒၣ်အတၢ်တိာ်လၢကစၢ်ယွၤမၢအီၤန့ၣ် အဝဲမၤဝဲဒၣ်. ပကသ့ၣ်နီၣ်ထီၣ်ဒၣ်က့ၤနီၢ်ဒီကါ နီၢ်တဘံၤသါနီၢ်ဒီကါ ယဆိကမိၣ်သုကသ့ၣ်ညါကိးဂၤဒဲးလီၤနီၤ. နီၢ်တဘံၤသါနီၢ်ဒီကါန့ၣ် အဝဲမ့ၢ်မုၣ်ကမဲတဂၤလၢ ပတဲမး အမံၤတဟူသၣ်တဖျါလၢတၢ်ဂၤနီတမံၤဘၣ်. အမံၤသီၣ်တဘျီဃီလၢအဝဲသံလီၤမ့ၢ်ဧါ. နာ်က့န့ၣ် အဝဲသံလၢတၢ်ဂ့ၢ်မနုၤအဃိလဲၣ်, ခီဖျိလၢအဝဲအိၣ်မူဖျါထီၣ်ဝဲဒၣ် တၢ်နာ်အသူအသၣ်သ့ၣ်တဖၣ်လၢ အအဲၣ်ပှၤလၢအဃၢၤသ့ၣ်တဖၣ်နီၤ. အဃိန့ၣ် ပမ့ၢ်က့ၤကွၢ်ကဒါက့ၤ okay, so ပှၤလၢအတအဲၣ်ဒိးလဲၤဘူၣ်ထီၣ်ဘါယွၤသ့ၣ်တဖၣ်န့ၣ် မ့မ့ၢ်ပှၤလၢအနာ်တၢ်နီၢ်ကီၢ်န့ၣ် နမ့ၢ်က့ၤကွၢ်အီၤယီၤယီၤန့ၣ် တၢ်ဂ့ၢ်ကအိၣ်ဝဲဒၣ် တဘျီတခီၣ်န့ၣ် ပှၤတအဲၣ်ဒိးလဲၤလၢသရိာ်ဘၣ်န့ၣ် မနုၤလဲၣ်န့ၣ် အဝဲနမ့ၢ်က့ၤကွၢ်ဝဲဒၣ်ယီၤယီၤန့ၣ် တၢ်ဂ့ၢ်အိၣ်ဝဲဒၣ်အါမံၤလီၤ. တနီၤနီၤန့ၣ် ကလီၤဂာ်ဒ်လဲၣ်န့ၣ် တနီၤနီၤကလီၤဂာ်ဒ်အံၤ, ကလီၤဂာ်ခီဖျိလၢအိ ယလဲၤဘါယွၤန့ၣ် ပှၤတဲယၤဒ်အံၤဒ်အံၤအဃိန့ၣ် အဝဲတအဲၣ်ဒိးလဲၤလၢၤဘၣ် ကအိၣ်ဝဲတနီၤ. တနီၤနီၤဟီဒ်န့ၣ် ခီဖျိလၢအဝဲလီၤဃံၤဘၣ်တဘျီတခံဘျီအဃိန့ၣ်ဒီး ပှၤတနီၤနီၤလၢအလဲၤဘါယွၤဆူၣ်သ့ၣ်တဖၣ်န့ၣ် ကဲထီၣ်က့ၤ ပတဲလဲၣ် တၢ်ဆူၣ်တၢ်မဲလၢအဝဲအဂီၢ်အဃိန့ၣ် အဝဲ ယလဲၤသရိာ်တမုာ်လၢၤဘၣ်. ဒီးပထံၣ်ဘၣ်လၢကလုာ်ဂၤကျါဒၣ်လဲာ်မးန့ၣ် အဝဲသ့ၣ်မ့ၢ်ပှၤခရံာ်ဖိအဲၣ်ကစၢ်ယွၤ ခီဖျိလၢကလီၤဝါတဲဝဲလၢ them being hurt by church အဝဲသ့ၣ်ဘၣ်တၢ်မၤဆါအီၤလၢတၢ်အိၣ်ဖှိၣ်သ့ၣ်တဖၣ်အိၣ်မး, တနီၤနီၤလၢပှၤတဂၤဂၤအတၢ်ကတိၤ, တဘျီတခီၣ်တနီၤနီၤလၢ ပတဲလဲၣ် သရၣ်သမါသ့ၣ်တဖၣ်အတၢ်ကတိၤ, အဃိန့ၣ် ပတဲလဲၣ် ပှၤဒ်န့ၣ်သ့ၣ်တဖၣ်အဂီၢ်န့ၣ် ယဲလၢယဂီၢ်န့ၣ် ခီပညီန့ၣ် အဝဲ ပဝဲတဂၤတဂၤန့ၣ် အဃိန့ၣ် ယကကဲထီၣ်တၢ်အိၣ်ဖှိၣ်သရၣ်တဂၤဒီး ယကတဲလၢ အိၣ် နတၢ်နၢ်ဆူၣ် ခီဖျိလၢနဟဲဘါယွၤအါ နဖးလံာ်စီဆှံအါန့ၣ် ယတဲတသ့ဘၣ်. ပှၤလၢအတဲသ့မ့ၢ်ဒၣ်ကစၢ်ယွၤတဂၤလီၤ. လၢယဂီၢ်ယနီၢ်ကစၢ်ဒၣ်ယဲစ့ၢ်ကီးန့ၣ် ယကဘၣ်အိၣ်မူဖျါထီၣ်ယတၢ်နာ်ကိးနံၤဒဲး, ဒီးတၢ်နာ်ဝဲန့ၣ်ကမ့ၢ်စ့ၢ်ကီးဝဲတနီၤနီၤလၢ ယကဘၣ်ဝံသးစူၤယဒီပုၢ်ဝဲၢ်ခွါတဂၤလၢလီၤဃံၤခဲအံၤ, ခဲအံၤ, လီၤဃံၤဝံၤလီၤဃံၤက့ၤနီၤ ယကဘၣ်ဝံသးစူၤအီၤ အဝဲန့ၣ်ကမ့ၢ်ဘၣ်သ့ၣ်သ့ၣ်ဝဲ ယတၢ်နာ်အသူအသၣ်တခါ, ဘၣ်သ့ၣ်သ့ၣ်လၢပဝဲတနီၤနီၤဟီဒ်န့ၣ် ပမ့ၢ်အိၣ်ဒီးဒီပုၢ်ဝဲၢ်လၢ တဲဒီးဟဲလၢသရိာ်ဘၣ်န့ၣ် ဘၣ်သ့ၣ်သ့ၣ် နတၢ်နာ်အသူအသၣ်န့ၣ် ကမ့ၢ်ဝဲဒၣ်လၢနကွဲမုာ်တၢ် ပတသ့ၣ်ညါဘၣ်မး. အဃိန့ၣ် ယဲလၢယဂီၢ်ဟီဒ်န့ၣ် စီၤယၤကိာ်အတၢ်ဟ့ၣ်ဂံၢ်ဘါပှၤတနံၤညါအံၤန့ၣ် တမ့ၢ်လၢကဆၢတဲာ်ဝဲဒၣ်လၢ okay ပှၤလၢဟဲဘါယွၤဆူၣ် ပှၤလၢဖးလံာ်စီဆှံဆူၣ် ပှၤလၢအဲၣ်စံးထီၣ်ပတြၢၤကစၢ်ယွၤ ဘူၣ်ထီၣ်ဘါထီၣ်ကစၢ်ယွၤသ့ၣ်တဖၣ်ဒီးပှၤလၢအအဲၣ်မၤအဘၣ်ကစၢ်ယွၤအသးသ့ၣ်တဖၣ်န့ၣ် မ့ၢ်ထဲပှၤတဒူၣ်လၢနာ်တၢ်နီၢ်နီၢ်န့ၣ် ယဲလၢယဂီၢ်န့ၣ် ယဆိကမိၣ် ယနာ်လၢတမ့ၢ်ဒ်န့ၣ်ဘၣ်. ဘၣ်မနုၤလဲၣ်န့ၣ် ပှၤလၢအလဲၤဘါယွၤဆူၣ်အိၣ်ဒီဒူၣ်လၢ ကလီၤဝါတဲဝဲလၢ အ motivation ကမၣ်အိၣ်မး အ conscience တဘၣ်ဘၣ်အိၣ်မး. တနီၤနီၤန့ၣ် အဝဲသ့ၣ်လဲၤနာ်က့န့ၣ် ခီပညီန့ၣ် တနီၤနီၤန့ၣ် ဒ်သိးဒီး အသးပူၤဟီဒ်န့ၣ်အိၣ်ဒီး ဒ်သိး တဲလီၤ မၤကမၣ်ဘူးတၢ်လၢညါခါအိၣ်ဒီး အဲၣ်ဒိးဝဲဒၣ်လၢအမံၤကဂ့ၤထီၣ်က့ၤအဃိန့ၣ် အဝဲသ့ၣ်မၤဂ့ၤမၤဝါသးအိၣ်စ့ၢ်ကီး. တၢ်အိၣ်ဝဲဒၣ်အါမျိုးမျိုးလီၤနီၤ, တၢ်အိၣ်ဝဲဒၣ်အါမျိုးလီၤ. သနာ်က့ဒီးမုၢ်တနံၤညါအံၤဟီဒ်န့ၣ် ဒ်သိးဒီး နမ့မ့ၢ်ပှၤလၢအစူၢ်က့ၤနာ်က့ၤတၢ်နီၢ်နီၢ်တဂၤဟီဒ်န့ၣ် နလဲၤမ့ၢ်တတုၤလၢသရိာ်နီတဘျီဘၣ်နာ်က့န့ၣ် သးစီဆှံလၢအိၣ်လၢနပူၤန့ၣ် အကဒုးသ့ၣ်နီၣ်နၤထီဘိလီၤ. ယဖိခွါဧၢ, ယအဲၣ်နၤ, ယအဲၣ်နၤအဖိမုၣ်လီၤ. ယတအဲၣ်ဒိးလၢနလဲၤဖဲန့ၣ်လၢၤဘၣ်. ဟဲက့ၤဆူယအိၣ်, ယတူၢ်လိာ်နၤ, ဒ်ဘၣ်တူၢ်လိာ်ဖိသဒါအသိး, ဟဲက့ၤ ကတိၤတၢ်ဒီးယၤခီဖျိလၢဘါထုကဖၣ်, ပျဲယကတိၤတၢ်ဒီးနၤခီဖျိလၢဖးယကလုၢ်ကထါ, အဝဲန့ၣ်သးဝဲန့ၣ်ကတဲအီၤအဖိမုၣ်လီၤ. နာ်က့ဒီးဘၣ်သ့ၣ်သ့ၣ် အဝဲပတဲလဲၣ် ခီဖျိလၢတၢ်ဆီၣ်သနံး, ခီဖျိလၢတၢ်ကီတၢ်ခဲ, ခီဖျိလၢတၢ်ကွၢ်ဆၢၣ်မဲာ်, ခီဖျိလၢတၢ်အါမံၤအဃိန့ၣ် ပတဲလဲၣ် အဝဲတလဲၤတုၤဒံးဘၣ်ဆူတၢ်လီၢ်လၢအဝဲကြၢးတုၤအလီၢ်ဒံးဘၣ်. အဝဲန့ၣ်မ့ၢ်ဝဲတၢ်ခွဲးတၢ်ယာ်လၢပဝဲနၤဒီးယၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်ဒီး မၤတၢ်ဘၣ်ကစၢ်ယွၤအသးသ့ၣ်တဖၣ်လၢ ပကကဲထီၣ်တၢ်ဆိၣ်ဂ့ၤလၢအဝဲသ့ၣ်အဂီၢ်မး, ဒီးပကကဲထီၣ်တၢ်ဂံၢ်တၢ်ဘါလၢအဝဲသ့ၣ်အဂီၢ်, ဒီးမ်ပသုတကဲထီၣ်တၢ်ဒုၣ်ဒွဲၣ်, မ်ပသုတကဲထီၣ်တၢ်ဆူၣ်တၢ်မဲ, မ်ပသုတကဲထီၣ်တၢ်လီၤဃံၤလၢအဝဲသ့ၣ်အဂီၢ်တဂ့ၤ. ဘၣ်မနုၤလဲၣ်န့ၣ် အါစုအါဘျီပထံၣ်ဘၣ်လၢအပူၤကွံာ်န့ၣ်မးန့ၣ် ယဲယလဲၤသရိာ်မ့ၢ်ဆူၣ်ဘီဒုး ယသကိးလၢတလဲၤသရိာ်ဘၣ်န့ၣ် တဘျီခီပတဲလိာ်ကွဲလိာ်သး, ပတဲလိာ်ကွဲလိာ်သးမးအိၣ်ဒံးနာ်က့န့ၣ် ကဲထီၣ်တၢ်ဆူၣ်တၢ်မဲသ့မး. အဃိန့ၣ်ပတဲလဲၣ် ခီဖျိလၢယနာ်တၢ်နီၢ်နီၢ်လံန့ၣ်အဃိန့ၣ် တၢ်နာ်အသူအသၣ်သ့ၣ်တဖၣ်န့ၣ် ကြၢးအိၣ်လၢယပူၤဒီး ကြၢးအါထီၣ်ဝဲဒၣ်ဒီးကြၢးဖျါထီၣ်ဝဲဒၣ်, ဒီးမ့ၢ်က့ၤကွၢ်က့ၤဝဲဒၣ် တၢ် ပှၤခရံာ်ဖိ သးစီဆှံအတၢ်ဟ့ၣ်သးလၢအမ့ၢ်ဝဲဒၣ် တၢ်လၢအဘၣ်ကစၢ်ယွၤအသးန့ၣ်မ့ၢ်ဝဲဒၣ် ကလၤတံအဆၢဒိၣ် 5 အဆၢဖိ 22 ပဖးဘၣ်ကိးဂၤဒဲးလီၤ. တၢ်သ့ၣ်တဖၣ်န့ၣ် ကြၢးအိၣ်ဖျါလၢပတၢ်အိၣ်မူအပူၤလီၤ. ခီပညီန့ၣ် တၢ်နာ်မ့ၢ်အိၣ်နီၢ်ကီၢ်အံၤန့ၣ် ဘၣ်သ့ၣ်လၢယဂီၢ်န့ၣ် ယဝံသးစူၤတၢ်ကအါထီၣ်ဧါ တသ့ၣ်ညါဘၣ်. ယဆီလီၤယသးကအါထီၣ်ဧါ တသ့ၣ်ညါဘၣ်. ယအဲၣ်တၢ်အါထီၣ်ဧါ တသ့ၣ်ညါဘၣ်. ယသးကညီၤတၢ်အါထီၣ်ဧါ တသ့ၣ်ညါဘၣ်. ယမၤစၢၤပှၤဂၤလၢယဃုအါထီၣ်အဝဲန့ၣ် ကမ့ၢ်စ့ၢ်ကီးဝဲကျဲတဘိမး. လၢပကဟးစံၣ်ညီၣ်လီၤပသးလၢ okay နဲနတလဲၤဘါယွၤဘၣ်ဆိယဲ နတနာ်နီၢ်ကီၢ်ဘၣ်. အန့ၣ် ယဲလၢယဂီၢ်န့ၣ် စီၤယၤကိာ် တတဲယၤဒ်န့ၣ်ဘၣ်. မ့ၢ်ဝဲဒၣ် တၢ်တခါအံၤလၢပဝဲကိးဂၤဒဲး ပကက့ၤကွၢ်လီၤက့ၤပသးန့ၣ်လီၤ. ပက့ၤကွၢ်လီၤက့ၤပသး How is my relationship with Jesus Christ? ယတၢ်ဘၣ်ထွဲဒီးကစၢ်ယ့ၣ်ၡူးခရံာ်မၤအသးဒ်လဲၣ်. မ့ၢ် ဒီးယတၢ်ဘၣ်ထွဲဒီးကစၢ်ယ့ၣ်ၡူးခရံာ်မ့ၢ်ဂ့ၤဆိယဲ ယကကဲထီၣ်တၢ်ဆိၣ်ဂ့ၤ ဒ်သိးမ့ၢ်ကသ့ၣ်ဖိတခိၣ်န့ၣ်မ့ၢ် ယကကဲထီၣ်တၢ်ဆိၣ်ဂ့ၤ လၢယဒီပုၢ်ဝဲၢ်မုၣ် ဒီပုၢ်ဝဲၢ်ခွါသ့ၣ်တဖၣ်အဂီၢ်ကသ့လၢကျဲဒ်လဲၣ်မ့ၢ်. ယစံးဆၢနၤကဘၣ်ထဲန့ၣ်လီၤမ့ၢ် brother.